Nurtec ODT can provide ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. Okay နီၤ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး ယွၤဆိၣ်ဂ့ၤ, ယွၤဆိၣ်ဂ့ၤလီၤ ဟးဟံးဝဲက့ဒီဒိၣ်အထၢလီၤဒုးတလီၤဘၣ်ဒုးကမၣ်ကၠီ အမ့ၢ်လီၤ. Okay နီၤ, တနံၤညါန့ၣ် ပကဟဲတဲဘၣ်ဃးဒီးဝဲဒၣ်လၢလၢ ပှၤကညီနီၤ, ပှၤကညီလၢလၢ ခဲခဲအံၤန့ၣ် ပပှၤကညီဖိန့ၣ် အတဘၣ်စံၣ်ဝဲဒၣ် စစ်မှုထမ်း လၢလၢ ပယီၤသုးတကပၤဘၣ်မ့ၢ်နီၤ. ပပှၤကညီဖိန့ၣ် ပမ့ၢ်ဘၣ်တဲကဒါက့ၤန့ၣ် အဝဲဒၣ်ပကတဲလၢလၢ အဘၣ်စံၣ်က့ၤဝဲဒၣ်အပှၤကလုာ် မ့ၢ်နီၤ, အဘၣ်စံၣ်က့ၤဝဲဒၣ် ခဲခဲအံၤန့ၣ် ပထံၣ်ဘၣ်လၢလၢ KNU န့ၣ် ကမျၢၢ်ဘၣ်စံၣ်လၢအဝဲသ့ၣ်အဃိမ့ၢ်နီၤ, ကမျၢၢ်ဘၣ်စံၣ် အဘၣ်လဲၣ်န့ၣ် ခဲခဲန့ၣ် အဝဲသ့ၣ်လဲၤဒၣ်လၢသဝီကိးဖျၢၣ်ဒဲး တၢ်လီၢ်ကိးတီၤဒဲး ဒီးသုးက့ကိးဘ့ၣ်ဒဲး ဒီးထၢဆူၣ်ထၢကၠီၤဝဲဒၣ်သုးမ့ၢ်နီၤ. တခဲခဲအံၤန့ၣ် တမ့ၢ်လၢမၤဝဲဒၣ်တဟုးတဂၤလၢၤဘၣ်, မၤဝဲဒၣ်လၢလၢပှၤသးစၢ်လၢလၢလဲၤတၢ်မဲာ်ညါသ့ကဲသုးသ့သ့ၣ်တဖၣ်န့ၣ်န့ၣ် အဝဲသ့ၣ်ဟးဖီၣ်ဝဲဒၣ်လီၤ. အဃိသတးန့ၣ် ခဲခဲအံၤန့ၣ် ပှၤဖိဒံဖိသၣ်လၢ သုးက့ယဲၢ်တနီၤနီၤန့ၣ် လဲၤလၢအိၣ်လၢဃီတီၢ်ပူၤ, ဒီး ကဲသိးသုးက့တၢတနီၤန့ၣ် ဟဲထီၣ်စံၣ်လၢ ဃီတီၢ်ပူၤ, ဟဲထီၣ်စံၣ်လၢမၠဲၣ်ကၠံငိၤသ့ၣ် ဃီတီၢ်ပူၤသ့ၣ်အိၣ်က့ၤ, ဘျီလဲၤအိၣ်ကဒုသးလၢလၢ အဝဲဒၣ်ပိာ်ဘံၣ်သီခါသ့ၣ်အအိၣ်သ့ၣ်အိၣ်က့ၤ, အဘၣ်လဲၣ်န့ၣ် ခဲခဲန့ၣ် အဝဲသ့ၣ်ဘၣ်စံၣ်ဝဲဒၣ် KNU အတၢ်ထၢဆူၣ်ထၢကၠီၤသုးမ့ၢ်နီၤ. ခဲခဲအံၤန့ၣ် လၢညါခါတၢ်ဆၢထၢၣ်ဆူၣ်ထၢကၠီၤသုးန့ၣ် တဟုးန့ၣ်တဂၤမၤဝဲဒၣ်, ခဲခဲန့ၣ် တမ့ၢ်ထဲလၢတဟုးတဂၤလၢၤဘၣ်. ကယဲၢ်မ့ၢ်လၢလဲၤသုးသ့န့ၣ် အဝဲသ့ၣ်မၤဝဲဒၣ်, အဝဲသ့ၣ်ဟံးဝဲဒၣ်ပှၤဖိလီၤ. ဒီးမ့မ့ၢ်လၢသုးက့လွံၢ်ဟီၣ်ကဝီၤအပူၤနာ်က့န့ၣ် မၤဝဲဒၣ်ဒ်န့ၣ်လီၤ. သုးက့လွံၢ်န့ၣ် ခဲခဲန့ၣ် ဟးထၢန့ၢ်ဒၣ်ပှၤဒံၣ်ပှၤဖိန့ၣ် တုၤဒၣ်လဲာ်လၢခဲခဲအံၤန့ၣ် ဖိသၣ်သ့ၣ်တဖၣ်န့ၣ် အဝဲဒၣ် ဖိသၣ်ခဲခဲအံၤန့ၣ် ပသ့ၣ်ညါလၢဖိသၣ်လၢသုးက့လွံၢ်ဟီၣ်ကဝီၤအပူၤသ့ၣ်တဖၣ်န့ၣ်န့ၣ် အတအိၣ်ဖဲဖဲန့ၣ်လၢၤဘၣ်နီၤ. ဖဲဖဲခဲခဲအံၤန့ၣ် ဖိသၣ်သ့ၣ်တဖၣ်န့ၣ် လၢအဟးထီၣ်လၢယိၤကီၢ်ပူၤသ့ အဝဲဒၣ် အဝဲဒၣ် သ့ၣ်တဖၣ်န့ၣ်န့ၣ် အဝဲဟးထီၣ်လၢာ်လံမ့ၢ်နီၤ, အိၣ်တ့ၢ်က့ၤဝဲလၢ ပှၤသူၣ်က့သးပှၢ်လီၤ. မ့မ့ၢ်လၢသုးက့ယဲၢ်တနီၤနီၤခီဒုန့ၣ်န့ၣ် အမၤဝဲဒၣ်ကဲလဲၣ်န့ၣ် ပှၤဒံၣ်ပှၤဖိလၢအဝဲစံၣ်လီၤလၢမၠဲၣ်ကၠံငိၤသ့ၣ်တဖၣ်န့ၣ်လံ လဲၤဖီၣ်ဆူၣ်ဖီၣ်ကၠီၤဒၣ်လၢအမိၢ်, လဲၤဖီၣ်ဆူၣ်ဖီၣ်ကၠီၤဒၣ်လၢအပၢ်. ခဲခဲအံၤန့ၣ် သုလဲၤကွၢ်ဝဲသုးက့ယဲၢ် သုးက့တၢသ့ၣ်တဖၣ်ဟီၣ်ကဝီၤ, ဒီးသုးက့သၢ သုးက့လွံၢ်သ့ၣ်တဖၣ်ဟီၣ်ကဝီၤ နမ့ၢ်လဲၤကွၢ်လၢလၢကီၢ်ရ့ၣ်ကီၢ်ဆၣ် ပှၤပာ်ဝဲဒၣ်ဆိအလီၢ်န့ၣ်မ့ၢ်နီၤ, သုကလဲၤထံၣ်ဘၣ်ကနဲလၢ ပှၤလဲၤပာ်ဝဲဒၣ် ပှၤဖိလၢအစံၣ်ဖျိးသုးမ့ၢ်ဂ့ၤ, ပှၤဖိလၢလၢအဒိၣ်ထီၣ်ဘျီန့ၣ် ပှၤလဲၤဟံးလၢသုး အတအိၣ်ဘၣ် အစံၣ်လီၤလၢဃီတီၢ်ပူၤသ့ၣ်တဖၣ်န့ၣ်န့ၣ် ပှၤသ့ၣ်တဖၣ်န့ၣ်န့ၣ် အမိၢ်အပၢ်န့ၣ် ခဲခဲန့ၣ် အဲၣ်ဒိးတဲကျၢၤဘၣ်သုလၢ အိၣ်လၢ ခိၣ်နၢ်သ့ၣ်အစုပူၤလံနီၤ. ကဲသိးပှၤလဲၤပာ်လၢဆံးတိပူၤန့ၣ် သုတဟဲက့ၤဘၣ်မဲာ်ညါ ပှၤတပျၢ်လီၤန့ၢ်သုမိၢ်သုပၢ်ဘၣ်. အဃိန့ၣ် အဲၣ်ဒိးတဲလၢလၢခဲခဲအံၤန့ၣ် ကမျၢၢ်အါဒံအါဂၤ သုးက့ကိးဘ့ၣ်ဒဲး တဲဝဲဒၣ်လၢလၢ ပကလီခီက့ၤအိၣ်က့ၤလၢပယီၤ စုတီၤဒုတီၤလိၤဖးလၢ်လီၤမ့ၢ်နီၤ. ပခိၣ်ပနၢ်နာ်က့အမၤဝဲကဲသိးဒီးပယီၤလီၤ. အဃိသတးန့ၣ် တမ့ၢ်တၢ်ထူးခြားတခါလၢပဂီၢ် တၢ်လီၤဆီတခါလၢပဂီၢ်ဘၣ်အဃိန့ၣ် ခဲခဲအံၤကမျၢၢ်ဒၣ်လဲာ်န့ၣ် အတလီကီအခိၣ်အနၢ်လၢၤဘၣ်. အလီကီက့ၤဝဲဒၣ်လၢလၢတၢ်မုာ်တၢ်ခုၣ်လံ. ပယီၤမ့ၢ်ပၢအဝဲသ့ၣ် ပယီၤဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢတၢ်ဖံးအီၣ်မၤအီၣ် ကဲသိးဒီးလၢညါခါ အဝဲသ့ၣ်ဖံးအီၣ်မၤအီၣ်ဝဲဒၣ်န့ၣ် အဘၣ်လီၤ. အဝဲသ့ၣ်တဲဝဲဒၣ်လၢလၢဘၣ်ဃးဒီးခိၣ်နၢ်လၢခဲခဲအံၤ မုၢ်မဆါတနံၤညါအံၤဒု လၢကတဲပှၤလၢလၢပကမၤန့ၢ်သုတၢ်သဘျ့လီၤ ခဲမဟိန့ၢ်လီၤ ခဲတဟိန့ၢ်လီၤဒု ပတနာ်လၢၤဘၣ် ပတအိၣ်ခိးလၢၤဘၣ်. အဃိန့ၣ် ကမျၢၢ်န့ၣ် ဃ့ထီၣ်တၢ်ပတီၢ်မ့ၢ်တုၤထဲန့ၣ်ဘျီဒုန့ၣ် ခိၣ်နၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤ ခိၣ်နၢ်သ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤလၢထံဖိကီၢ်ဖိကမျၢၢ်အဖီခိၣ်ဒီး တၢ်မၤအၢမၤသီထံဖိကီၢ်ဖိန့ၣ် ဖဲဖဲန့ၣ် အကဖျါထီၣ်ဒၣ်လၢ ကမျၢၢ်သ့ၣ်တဖၣ်အတၢ်ပာ်ဖျါထီၣ်သ့ၣ်တဖၣ်အံၤလီၤမ့ၢ်နီၤ. အဃိသတးန့ၣ်ဒီး ယအဲၣ်ဒိးတဲလၢလၢ ကဲသိးသုးက့ဃုနာ်က့ဒ်န့ၣ်လီၤ. အဝဲသ့ၣ်န့ၣ် အသုးသံအါ, အဘၣ်ဒိအါ, ဘျီ PDF ဖိတနီၤနီၤနာ်က့န့ၣ် စံၣ်ဖျိးအါထီၣ်, ဒီး PDF ဖိတနီၤန့ၣ် က့ၤဟ့ၣ်လီၤကဒါသးလၢ မင်းအောင်လှိုင် အအိၣ်, ဒီးတနီၤနီၤန့ၣ် က့ၤကဲအါလၢလၢကမျၢၢ်. အဃိသတးန့ၣ် လၢသုးတကပၤန့ၣ် အဝဲသ့ၣ်တၢ်ဂံၢ်ဆူၣ်ဘါဆူၣ် တအိၣ်ထဲသိးဒီးလၢညါခါလၢၤဘၣ်. အဃိန့ၣ် သုးက့ကိးဘ့ၣ်ဒဲးခဲခဲန့ၣ် အဝဲသ့ၣ်ဟးထၢဆူၣ်ထၢကၠီၤဝဲဒၣ်သုး, ကယဲၢ်မ့ၢ်ပှၤဖိဒံဖိသၣ်သူၣ်ဘီၣ်သးစၢ်လၢအလဲၤသုးသ့သ့ၣ်တဖၣ်န့ၣ်န့ၣ် အကဘၣ်လဲၤလီၤ. ခဲခဲအံၤန့ၣ် နဖိမ့ၢ်လဲၤကဲကသံၣ်သရၣ်မုၣ်မ့ၢ်ဂ့ၤ, လဲၤမၤတၢ်မၤလၢဂၢၤကီၢ်မ့ၢ်ဂ့ၤ, နဖိလၢခံသ့ၣ်တဖၣ် အမ့ၢ်သဘျ့ အဒိၣ်ထီၣ်လီၤ ကဲကဲန့ၣ် အဝဲသ့ၣ်လဲၤထၢဝဲဒၣ်ခဲလၢာ်ခဲဆ့လီၤ. နမ့ၢ်တဟ့ၣ်လီၤဘၣ်န့ၣ် အဝဲသ့ၣ်ကမၤဆူၣ်မၤကၠီၤလၢနၤလီၤ. ခဲခဲအံၤန့ၣ် လၢညါခါန့ၣ် အဝဲသ့ၣ်ဃ့ဝဲဒၣ်ယံာ်, ပှၤမ့ၢ်တလဲၤသုးဘၣ်န့ၣ် ပှၤဟ့ၣ်လီၤကလီၢ် 200 ကလီၢ် 100. ခဲခဲဟီဒ်ပှၤ ဆွေမျိုး လၢထံချၢကီၢ်ချၢအိၣ်ဝဲသ့ၣ်သ့ၣ်ညါဝဲဒၣ်ဒ်ဧါ, ဘျီပှၤကညီတနီၤလဲၤမၤတၢ်မၤလၢယိၤကီၢ်န့ၣ် အစံးဘံလီၤအဃိန့ၣ် ခဲခဲအံၤလၢစ့န့ၣ် အဝဲသ့ၣ်တလီကီလၢၤဘၣ်. အဝဲသ့ၣ်တဟံးစ့အကလီၢ် 100 တဟံးလၢၤဘၣ်, အကလီၢ် 200 တဟံးလၢၤဘၣ်. အဝဲသ့ၣ် ဟံးလၢကဟံးလၢပှၤကညီလီၤမ့ၢ်နီၤ. အဃိန့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်ဒုး အသုးလီၤစှၤဒုးဖးဒိၣ်ညါ တုၤလၢအတမီၣ်တထဲန့ၣ်, တၢ်လၢညါခါန့ၣ် ပှၤဟ့ၣ်လီၤစ့အကလီၢ် 100 ဂ့ၤ 50 ဂ့ၤ 60 ဂ့ၤန့ၣ်, ပှၤဖိမ့ၢ်တဘၣ်လဲၤသုးလၢၤဘၣ်ဘျီဒုးန့ၣ် ဝံၤလီၤဒီး ပှၤဟ့ၣ်လီၤစ့လီၤဝံၤလီၤမ့ၢ်နီၤ. ခဲခဲအံၤန့ၣ် စ့န့ၣ် အတဟံးဒၣ်လၢၤဘၣ်. အဝဲသ့ၣ်ကလီကီလၢပှၤသုးဖိလီၤ. ဒီးပမ့ၢ်ဘၣ်တဲဖဲဖၣ်ပူၣ် ဖဲလၢ အဝဲသ့ၣ်လဲၤထီၣ်ဝဲဒၣ်ဖၣ်ပူၣ် အဝဲဖဲအပူၤကွံာ်တလါ ဘၣ်ဒိလဲၤသံအဂၤ 100 ဘျဲၣ်ညါဒီး အံၤလၢခံလီၤတၢ်ဒုးတၢ်ယၤစဲးကဲထီၣ်စဲးကဲထီၣ်တုၤလၢမုၢ်မဆါတနံၤညါအံၤလီၤဒီး အိၣ်လၢတၢ်ပူၤတဒူၣ်န့ၣ် ဟဲဂီၤထီၣ်ခိၣ်သၣ်ဃံလၢတၢ်ချၢမးတန့ၢ်ဒံးဒီး အဃိန့ၣ် ယအဲၣ်ဒိးတဲသုလၢ ခဲခဲအံၤန့ၣ် အဝဲပှၤကမျၢၢ်သ့ၣ်တဖၣ်န့ၣ် အဘၣ်စံၣ် KNU မး အဝဲသ့ၣ်လၢတဘၣ်သးမၢအဖိလဲၤသုးဘၣ်သ့ၣ်တဖၣ်န့ၣ် အဝဲသ့ၣ်စံၣ်လီၤလၢဃီတီၢ်ပူၤ ပာ်တ့ၢ်ဟံၣ် ပာ်တ့ၢ်ဃီ ပာ်တ့ၢ်စ့ ပာ်တ့ၢ်တၢ်မၤအီၣ်လီၢ်ခဲလၢာ်ခဲဆ့လီၤ. အဝဲသ့ၣ်ကစၢ်ဘၣ်စံၣ်ယဲန့ၣ်လီၤ. အဃိန့ၣ် စံၣ်ပယီၤ, စံၣ်လၢလၢအံၤတကပၤအီၤဒီး အဝဲဒၣ်ဘၣ်လၢလၢတၢ်ကီတၢ်ခဲတမျိုး, အိၣ်လၢပယီၤကျါအီၤဒီး ဘၣ်တမျိုး. အဃိန့ၣ် ပဝဲပကမျၢၢ်သ့ၣ်တဖၣ်န့ၣ် တဲဝဲဒၣ်လၢလၢ ပကဘၣ်ကိးမိၢ်ကိးပၢ်ဖဲလဲၣ်, ပခိၣ်ပနၢ်န့ၣ်ဖဲလဲၣ်, ဒီးခိၣ်နၢ်လၢအကဟုကယာ်န့ၣ် အိၣ်တ့ၢ်က့ၤ အိၣ်က့ၤဖဲလဲၣ်မ့ၢ်နီၤ သံကွၢ်ဝဲဒၣ်. ဒီးတဲဒၣ်ပှၤကညီဖိအကျါကီဒုန့ၣ် ဖီၣ်စုကဝဲၤအါ ကနဲလၢအဝဲသ့ၣ်တဲအါတဲဆါလိာ်သးတဲလီၤ တဲဒၣ်န့ၣ် မ့ၢ်အဘၣ်တုၤလဲၣ်တဘၣ်တုၤလဲၣ်လၢပတသ့ၣ်ညါဘၣ်. ပမ့ၢ်က့ၤကွၢ်ကဒါတဖုဒီးတဖုတဖုဒီးတဖုန့ၣ် ပဘၣ်ကိးမိၢ်ကိးပၢ်ဖဲလဲၣ်ပတသ့ၣ်ညါဘၣ်. အိၣ်တ့ၢ်က့ၤလၢလၢခဲခဲအံၤန့ၣ် ပကမျၢၢ်န့ၣ် တၢ်မုၢ်လၢ်လၢာ်လံမး. အဃိန့ၣ် ပတလိၣ်ဘၣ်လၢပခိၣ်ပနၢ်နီတဖုဖုလၢၤဘၣ်, တဘၣ်လိၣ်မၤတၢ်ဆၢ တၢ်ပၢၢ်ဆၢလၢၤဘၣ်. သုမ့ၢ်အဝဲတဲဒၣ်လၢမ့ၢ်တခးပယီၤဘၣ်န့ၣ် ပယီၤတမ့ၢ်လၢကခးဝဲသ့ၣ်ဘၣ်. ဘၣ်ဝဲသုးက့ယဲၢ်ဖိခံဂၤသၢဂၤတဲယၤန့ၣ် တၢ်ကစီၣ်ဒ်ဒ်သိးလီၤ. တဲဝဲဒၣ်လၢလၢပလီၢ်ကီက့ၤဝဲဒၣ်ပယီၤသုးကလၢၤသ့ၣ်တဖၣ်လၢလၢ ဘၣ်တၢ်မၤလီၤပှီၢ်အီၤ ဘၣ်တၢ်ဟံးန့ၢ်အီၤလၢသုးမွဲကီၢ်ခိၣ်သ့ၣ်တဖၣ်န့ၣ်, ဒီးယတဲအီၤဒီး ခီၣ်ထံးဒီးသုမၢပှၤခးပယီၤဒီး ပှၤလဲၤခးဝဲပယီၤန့ၣ်, ဒီးပမၢခးပယီၤန့ၣ်လၢလၢ တမ့ၢ်လၢ ပမၢခးပိၢ်စၢ်ယဲအံၤ တဲဝဲဒၣ်. ပဆိကမိၣ်သးလၢပယီၤသုးမ့ၢ်တအိၣ်လၢၤဘၣ်ဘျီန့ၣ် ပဖံးအီၣ်မၤအီၣ်တၢ်ကကိၢ်ညၣ်လီၤ. ပယီၤသုးမ့ၢ်တအိၣ်လၢၤဘၣ်ဘျီန့ၣ် ပတၢ်လဲၤတၢ်က့ၤဒီးကကိၢ်ညၣ်လီၤ. တမ့ၢ်ဒီးတဲဝဲဒၣ် သုးခိၣ်လိၤကျိကၢခိၣ်တဒူၣ်အံၤတဲဒၣ်ပယီၤဖုးသိးတအိၣ်ဘၣ်သးက့ လၢညါခါန့ၣ် ပဟးလ့အီၣ်ဒ့ၣ်ဒ့အီၣ်ညၣ်န့ၣ်, ခဲခဲန့ၣ် ဟးလ့အီၣ်ဒ့ၣ်ဒ့အီၣ်ညၣ်တန့ၢ်လၢၤဘၣ် ပယီၤသုးတအိၣ်လၢၤဘၣ်ဘျီ. မ့ၢ်ဝံၤန့ၣ် ကနဲလၢအဝဲသ့ၣ်ဆီလီၤတၢ်ဂ့ၤတဂ့ၤတဂ့ၤတဂ့ၤ ထၢက့ၤဝဲဒၣ်တၢ်ခိတၢ်သွဲန့ၣ် ပမၤတၢ်တသ့နီတမံၤလၢၤဘၣ်. နီၣ်ချံအီၤဒီးတစံးပံၤလၢၤဘၣ်. မၤမတၤဒ်လဲၣ်အစံးတပံၤနီတခါခါလၢၤဘၣ်. ခဲခဲအံၤဒီးပမၤဒီးလၢတၢ်ဂုာ် ပဂုာ်ထူလၢဃိၣ်လိာ်ကျိန့ၣ်တစဲးတမှဲလီၤန့ၣ် ပှၤဟဲသ့ပစဲးပဖီလၢာ်လံ. အဃိန့ၣ် တဲဝဲဒၣ်နီၢ်စကဲမူ မ့ၢ်သ့မ့ၢ်ဘၣ် ဒ့မုၣ်စကဲမူ, မ့ၢ်သ့မ့ၢ်ဘၣ် မုၢ်ဂၤစကဲမူ, မ့ၢ်သ့မ့ၢ်ဘၣ် အဝဲဒၣ် သရၣ်မုၣ်စကဲမူ မ့ၢ်သ့မ့ၢ်ဘၣ်န့ၣ် တဲန့ၢ်က့ၤပဝဲဒၣ်ပ KNU ခိၣ်နၢ်သ့ၣ်တဖၣ်န့ၣ် ဖိကလၢၤလၢဃိလိာ်ကျိကၢခိၣ်သုထီၣ်န့ၢ်သ့ၣ်တဖၣ်န့ၣ် ဟးက့ၤဆီလီၤကဒါန့ၢ်က့ၤပှၤ တဲဝဲဒၣ်. နသုက့ၤဆိကမိၣ်ပၠးစါ, ကမျၢၢ်ထံဖိကီၢ်ဖိက့ၤဃ့ကဒါပယီၤဖိကလၢၤ အဘၣ်လီၤ. ပှၤကညီလဲၤဆီလီၤကဒါအသုးကလၢၤဒ် နၤနမၤဒဲးပယီၤ ပဝဲသ့ၣ်ဒံးအဃိသတးန့ၣ် အဃ့ကဒါက့ၤဝဲဒၣ် ပယီၤသုးကလၢၤလၢကဟးက့ၤဆီလီၤန့ၢ်ကဒါဝဲသ့ၣ်, တဲဒၣ်ပယီၤသုးကလၢၤအိၣ်န့ၣ် ပလဲၤဒ့အီၣ်ဒ့ၣ်လ့အီၣ်ညၣ် မၤဖျါထီၣ်တၢ်မံဘူးဒံး ပယီၤဖိကလၢၤတအိၣ်လၢၤလီၤဒုး တဲဝဲဒၣ်မၤကလီၤ ဒၣ်မံမးလ့မးတဘူၣ်ဘၣ်. ကနဲလၢပှၤတဲနၤလၢတၢ်လီၢ်တခါန့ၣ် လဲၤတဂ့ၤ တၢ်တခါန့ၣ် လဲၤတဂ့ၤ မၤတဂ့ၤန့ၣ် သ့ၣ်မုၣ်သ့ၣ်မတၤဒုးသ့ၣ်မး နဟးဃုအီၣ်တဘၣ်လၢၤဘၣ်. မ့ၢ်ဘျီနကအီၣ်က့ၤယဲလဲၣ် နကမၤအီၣ်က့ၤ နကအိၣ်မူက့ၤယဲလဲၣ် သံကွၢ်ဝဲဒၣ်. အဃိသတးန့ၣ် ကမျၢၢ်ထံဖိကီၢ်ဖိမၢသုဟးက့ၤဆီလီၤန့ၢ်ကဒါကီး အပယီၤသုးကလၢၤလၢဃိၣ်လိာ်ကျိနံၤတဒူၣ်န့ၣ် အတလီၢ်ကီနသုလဲၤဆီလီၤသးဖဲန့ၣ်ဘၣ်. အဝဲန့ၣ်န့ၣ် သုတယာ်ဘၣ်လီၤယၤ ခိၣ်နၢ် အတၢ်ပၢတၢ်ပြးလၢကမျၢၢ်ထံဖိကီၢ်ဖိအဖီခိၣ်, ခိၣ်နၢ် အတၢ်ဖံးတၢ်မၤလၢထံဖိကီၢ်ဖိအဖီခိၣ်န့ၣ် တုၤလၢဒုၣ်ဒါမးန့ၣ် ကမျၢၢ်ထံၣ်ဂ့ၤန့ၣ်မးဒံးအဝဲသ့ၣ်ဒံးန့ၣ် နကဘၣ်သ့ၣ်ညါအဝဲသ့ၣ်တၢ်ဖံးတၢ်မၤဝဲန့ၣ် အတလၢဖးခၢၣ်လံမး. ကဲသိးဒီးလၢဒ့ဖိတဂၤ အဝဲဒၣ်အိၣ်ဝဲဒၣ်အိၣ်လၢဒဲကဝီၤအပူၤ မ့ၢ်ဟးလၢဂ့ၤတံၢ် အဒ့ဖိတဂၤအိၣ်လၢဒဲကဝီၤအပူၤ အဝဲဒၣ် ကဲသိးတၢ်ကိၢ်ခါ တၢ်ကိၢ်ခါန့ၣ် အဝဲသ့ၣ်ကဘၣ်က့ၤ အဝဲသ့ၣ်မံၤအိၣ်လၢမ့ၢ်အိၣ်လၢသုးကျါန့ၣ် တၢ်ကိၢ်ခါ တၢ်ကိၢ်ခါကဘၣ်က့ၤလၢသုးကျါလီၤမး. အဝဲသ့ၣ်တအိၣ်ဖှံ တအိၣ်ဘျ့သဘျ့ဘၣ် ကဲသိးလၢဒဲကဝီၤပူၤဒီး ထီၣ်ဘၣ်တၢ်ကိၢ်ခါတၢ်မၤလိသ့ၣ်ယဲန့ၣ်ဘၣ်. ဟဲထီၣ်ကၠိဝံၤန့ၣ် ကၠိမ့ၢ်ပျၢ် 2 လါ 3 လါန့ၣ် ကဘၣ်က့ၤလီၤလၢသုးကျါဒီး ကဘၣ်က့ၤမၤစၢၤတၢ်တမံၤမံၤမးနီၤ. အဝဲက့ၤလၢကျဲန့ၣ် တဲဒၣ်နီၢ်စကဲမူဧၢ တဲဒၣ် ပပှၤကလုာ်န့ၣ် အန့ၢ်တၢ်သဘျ့တန့ၢ်ဘၣ် အဝဲတဲယၤ. ယတဲအီၤဘၣ်လီၤ န့ၢ်တၢ်သဘျ့တန့ၢ်ဒီး တဲဒၣ်နီၢ်စကဲမူဧၢ နက့ၤဝဲဃိၣ်လိာ်ကျိန့ၣ် ထံကျိဝါန့ၣ် ပှၤအိၣ်ခိးက့ၤတဒူၣ်န့ၣ် လၢာ်သ့ၣ်ပလီတဂၤတဂၤတဂၤ ဒၣ်ဆ့ၣ်နီၤအီၣ်သ့ၣ်ညါမူပျဲၢ်ပှၤတဒူၣ်န့ၣ် တဲဝဲဒၣ်. ပှၤတဒူၣ်န့ၣ် ကမျၢၢ်ထံဖိကီၢ်ဖိတဲဆၢတၢ်တဘူၣ်ဘၣ် တဲဒၣ်တၢ်ကနဲၣ်အမူန့ၣ် ပှၤသးကိၢ်လၢကခးသံကမၣ်ဘၣ်ပှၤညီဒံးဟီ. အဃိသတးန့ၣ် ပျဲလီၤ ပှၤကညီလၢအိၣ်ခိးက့ၤညါဒီး တၢ်လၢပှၤအိၣ်ခိးက့ၤန့ၣ် ပှၤဘၣ်စံၣ်စ့ကါသ့ၣ် ပှၤဘၣ်စံၣ်စ့ပှၤကၠီတၢ်မူၤတၢ်ဘှီးသ့ၣ်မ့ၢ်ဧါ. ဆ့ၣ်နီၤအီၣ်သ့တဝဲတဝဲဘျီဒုန့ၣ် အကလဲၤစံၣ်စ့မတၤဒ်လဲၣ်. အဝဲသ့ၣ်ကစၢ်မူညါန့ၣ် တရ့ဝံၤတပျးဒံး အဃိန့ၣ် ပပှၤကလုာ်သူၣ်ဘီၣ်သးစၢ်လၢခါဆူညါသ့ၣ်တဖၣ်န့ၣ် အတၢ်ခွဲးတၢ်ယာ် အတၢ်ကူၣ်ဘၣ်ကူၣ်သ့ တၢ်ကလဲၤထီၣ်လဲၤထီ အမတၤဒုကအိၣ်လဲၣ်, အအိၣ်ကသ့ဝဲလဲၣ်. ဝံၤန့ၣ် အဝဲသ့ၣ်ဟးတဲဒၣ်ပှၤကမျၢၢ်ဖိသ့ၣ်တဖၣ်န့ၣ် တဘၣ်လိၣ်ဆါသ့ဘၣ်. တလိၣ်ဆါသ့ဘၣ်န့ၣ်မ့ၢ်လံ, ကမျၢၢ်တဆါလၢၤဘၣ်ယၤ, ဘၣ်ဆဲဝဲလဲၣ်. ကမျၢၢ်တဆါသ့ဘၣ်, အဝဲသ့ၣ်လဲၤဃ့ပှ့ၤအီသံး, ပှၤတဆါပှ့ၤအီသံးဘၣ်. ခးပှၤဟံၣ်ထူၣ်လၢကျိ, ခးပှၤဟံၣ်ခီၣ်ထံးလၢကျိ, ဒီးတဲပှၤညီလၢဆါတဂ့ၤဒီး ပှၤတဆါဘၣ်န့ၣ်, လဲၤဃ့ပှ့ၤအီၤတဆါဘၣ်ဒီး, အဝဲဒၣ် ခးပှၤဟံၣ်ခီၣ်ထံးလၢကျိ. အခီပညီန့ၣ် တၢ်ခွဲးတၢ်ယာ်န့ၣ်မး လၢခိၣ်နၢ်သ့ၣ်တဖၣ်လီၤ. မ့မ့ၢ်လၢကမျၢၢ်သ့ၣ်တဖၣ်န့ၣ် မတၤဒုတၢ်ခွဲးတၢ်ယာ်တမံၤမးတအိၣ်ဘၣ်. ပဝဲဒၣ်န့ၣ် ပတဲတၢ်မ့ၢ်တၢ်တီလီၤ. ပတဲတၢ်မ့ၢ်တၢ်တီလီၤ. နသုမ့ၢ်တနာ်အီၤဘၣ်န့ၣ် သုက့ၤလၢဃိၣ်လိာ်ကျိနံၤ တၢ်ကၢၣ်တၢ်ကဟးဝဲဒၣ်ထံကျိဝၢ်န့ၣ်, ပှၤသုးဖိတဒုန့ၣ် ဆ့ၣ်နီၤအီသံးတဒုတဒုတဒု, မၢဝဲတၢ်လီၤအီသံးတဒုန့ၣ် လဲၤထီၣ်ဘၣ်လၢဖၣ်ပူၣ်မး. သုတဲဆၢတဘူၣ်ဘၣ်ဒုလီၤတံၢ်လီၤ. အဘၣ်လဲၣ် အမဲာ်သၣ်ချံမးတဖးဒီး, အမ့ၢ်ခးကမၣ်ဘၣ်နၤထံၣ် အမ့ၢ်လဲၤထီၣ်တၢ်မိၢ်တၢ်ရၢ်ဝဲကတဲလၢလၢ အိ အခးတၢ်ခါန့ၣ် ဘၣ်လၢအီသံး, ဘၣ်ဆၣ်သနာ်က့ ပှၤသးသမူတဖျၢၣ်န့ၣ် နမၤအဝဲဒၣ်ကလဲၣ်, နမၤဂဲၤဆၢထၢၣ်န့ၣ်ဒံးဧါ, ကန့ၢ်ဝဲလဲၣ်. အဃိန့ၣ် ယမ့ၢ်ဘၣ်မၢဒ်န့ၣ် ယမ့ၢ်ဘၣ်တဲ အဝဲဒၣ်ကမျၢၢ်ထံဖိကီၢ်ဖိန့ၣ် အတလီကီလၢအခိၣ်အနၢ်လၢၤဘၣ်. အထံသဘျ့ကီၢ်သဘျ့အီၤဒီးတမုၢ်လၢ်ဝဲလၢၤဘၣ်. အဘၣ်လဲၣ်, ခဲခဲအံၤ အဘၣ်စံၣ်က့ၤလၢအကစၢ်ပှၤကလုာ်ဒီး နကွၢ်စၢ်ပပှၤကညီဖိသ့ၣ်တဖၣ် အကီၢ်ပယီၤဖိသ့ၣ်တဖၣ်န့ၣ် ထီၣ်လၢယိၤကီၢ်န့ၣ် ဘၣ်အိၣ်လၢစဲးဘ့ကါပူၤ, ပှၤဟးပာ်ခူသူၣ်ပာ်ခူလ့ၤ, နကသါမ့ၢ်တသ့ဘၣ် နကသါကမၣ်ကျဲဒ် ကါကစၢ်တသ့ၣ်ညါဘၣ် နသံလံသု. နကွၢ်စၢ်လၢပဝဲဒၣ်ပှၤကညီဖိအတၢ်အိၣ်မူန့ၣ် အိၣ်လၢကီၢ်ပယီၤလၢ အဝဲအယီၤတလၢအီၤဒီး ဖိဘၣ်လဲၤသုး, ဘၣ်လဲၤကဲပယီၤသုး, ဟဲထီၣ်ဒီးဟဲထီၣ်ခးမး ဟဲထီၣ်ကခးကဒါပှၤကညီ, ပှၤကညီသုးအီၤဒီး ဟဲထၢထီၣ်နဖိဒီး မ့ၢ်ဟါလၢဂ့ၤ ကၠီအိၣ်ဆူၣ်အိၣ်ချ့ ပှၤကညီဖိတဒူၣ်န့ၣ် ကဘၣ်ပျံၤပယီၤသုးဖဲန့ၣ် ပျံၤကဘီယူၤဖဲန့ၣ် ပျံၤကဒါကစၢ်ပှၤကလုာ်ဖီၣ်စုကဝဲၤဖဲန့ၣ်န့ၣ် အဝဲဟးကံတဘၣ်လၢၤ. အဃိန့ၣ် တလီကီလီၤညီနီတဂၤလၢၤဘၣ် တဲဝဲဒၣ်. ဒီးပယီၤသုးအဝဲ ဒီးပှၤကမျၢၢ်ဖိတဲယဲန့ၣ်ဒီး ပယီၤသုးအိၣ်လၢဃိၣ်လိာ်ကျိကၢၢ်ခိၣ်လၢညါခါန့ၣ် တဲဝဲဒၣ် ပလဲၤခးအီၣ်တၢ် ပဝဲဒၣ်အီၣ်တၢ် ပယီၤသုးမးတမၤဝဲတနီတမံၤဘၣ်. ပှၤဟဲလီၤဒၢအီထံလၢပှၤကစၢ်ကျိာ် ပှၤမၤတၢ်မၤလၢပှၤကစၢ်ကျိာ်လီၤ. မ့မ့ၢ်လၢပှၤကညီဖိဟဲဆီလီၤက့ၤအသး ပယီၤသုးတအိၣ်လၢၤဘၣ်တထံၣ်ဘၣ်လီၤ. ဆိကမိၣ်သးလၢကကိၢ်ညၣ်လီၤ. မ့ၢ်ဝဲလဲၣ် တဲဝဲဒၣ် နကလီၤဒိ နလဲၤမၤဘုၣ်မၤ နလဲၤမၤဝဲဒၣ်သ့ၣ်မုၣ်အီၤဒီးတအဲၣ်ဘၣ်, နလဲၤတခွဲအီၣ်ညၣ်အီၤဒီးတအဲၣ်ဘၣ်, နဃုအီၣ်ဒ့ၣ်အီၤဒီးတအဲၣ်ဘၣ်, နဒၣ်မံကပီၤထီၣ်လၢမုၢ်နၤခီန့ၣ် ပှၤခးပိၢ်ထီၣ်ကျိနဘၣ်စံၣ်. အဃိန့ၣ် ပှၤကမျၢၢ်ဃ့ထီၣ်ဒၣ်လၢလၢ ဟဲက့ၤဆီလီၤန့ၢ်က့ၤအသုးကလၢၤ တဲဝဲဒၣ်, သုးကလၢၤအိၣ်လၢညါခါန့ၣ် အီၣ်ဘၣ်ဒံးမး, ခဲခဲအံၤသုးကလၢၤတအိၣ်လၢၤလီၤ တအီၣ်ဘၣ်လၢၤဘၣ် တဲဒၣ် အိၣ်ကနဲၣ်လၢပှၤဆီၣ်တံၢ်မၤနၢၤလဲၤလဲၤလီၤ တဲဝဲ. အဝဲန့ၣ်တၢ်မ့ၢ်တၢ်တီလီၤ. အအံၤသုးက့ကိးဘ့ၣ်ဒဲး အဝဲသ့ၣ် complain ဝဲဒၣ် ဒီးတၢ်ဘၣ်တၢ်ဆီၣ်သနံးအဝဲသ့ၣ်လၢ အကဘၣ်လဲၤန့ၢ်ဆူၣ်သုးမး. အအံၤပမ့ၢ်တဲဒၣ်ကဲန့ၣ် ပှၤကတဲလၢ စကဲမူ နကလီၢ်ကီၢ်နထံကီၢ်န့ၣ် နဘၣ်ဒုးဒုးမး, လီၢ်ကီၢ်ထံကီၢ်ဒီးဘၣ်ဒုးန့ၢ်ထံကီၢ်ယၤ, သံဒီးသံလၢထံကီၢ်အဂီၢ်ယၤ, လဲၤသံလၢပယီၤ federal အဂီၢ်ဒုး, နလဲၤထၢပှၤကညီသုးတဒူၣ်န့ၣ် နလဲၤထၢမတၤလဲၣ်, တလိၣ်ထၢ, တမ့ၢ်ဧါ. ပှၤသ့ၣ်ညါလီၤပှၤထံပှၤကီၢ်န့ၣ် အဘၣ်ဒုးန့ၢ်, ပှၤသ့ၣ်ညါလီၤပှၤတၢ်ခဲလၢာ်ခဲဆ့လၢနလီၢ်ကီၢ်န့ၣ် နဘၣ်မၤန့ၢ်လီၤ. ပှၤနၢ်ပၢၢ်လီၤ. နသုမၤတၢ်မ့ၢ်လိၤမ့ၢ်ဃီ, နသုမၤတၢ်မ့မ့ၢ်ကဲသိးသုပှၤကလုာ်တၢ်မိၣ်န့ၢ်သးလီန့ၣ် တဲသု, ပှၤတဟ့ၣ်သုဖိတဂၤမးတကးဘၣ်, ပှၤခ့သုပှၤဟ့ၣ်သုလၢပှၤဝၤလံ, ကယဲၢ်မ့ၢ်ပှၤဖိခွါအိၣ်န့ၣ် ပှၤခ့သုကိးဂၤဒဲး, တကးဒံးဘၣ်န့ၣ် အဖိမုၣ်တဒူၣ်ကဟ့ၣ်သုကိးဂၤဒဲးလီၤ. ခီဖျိလၢသုဟးဒုးတၢ်လၢသုကစၢ်ဒၣ်ဝဲစံးဘှါယ့, သုမၤတၢ်လၢသုကစၢ်တၢ်ကဲဘျုးကဲဖှိၣ်အဃိသတးန့ၣ်, ပှၤထံၣ်ယဲလီၤ ပှၤဖိသံကလီကလီလီၤဒီး, ပှၤဖိသံကလီကလီဒီဒူၣ်လံဒီး ပှၤတၢ်သ့ၣ်ညါအိၣ်ဝဲက့ၤ ဒီးတရ့လီၤအၢန့ၣ်တမၣ်န့ၣ် တၢ်ဝဲန့ၣ်လီၤ ကၠီအံၤတဲနၤ, ခဲခဲအံၤန့ၣ် ကမျၢၢ်ဃ့ကဒါက့ၤ ပယီၤသုးကလၢၤဟဲက့ၤဆီလီၤကဒါတဲဝဲဒၣ်, ပှၤကညီသုးန့ၣ် ရၤနမးဒံးပယီၤသုးဒံးအဃိန့ၣ် အဃိန့ၣ် အဲၣ်ဒိးဟဲတဲဝဲဒၣ်, ဟဲဒုးသ့ၣ်ညါဝဲဒၣ် ကမျၢၢ်ထံဖိကီၢ်ဖိလၢထံချၢကီၢ်ချၢ, ဒီးအိၣ်လၢထံဆၢကီၢ်ဆၢ အိၣ်လၢဒိၣ်ခၣ်သဲးအပူၤ, လၢအဝဲဒၣ်ဟၢယိၤကီၢ်အပူၤသ့ၣ်တဖၣ်န့ၣ်န့ၣ်, လၢပှၤကညီလၢဘံၣ်ထီၣ်မဲာ်ဒီးဆီၣ်ထွဲဝဲဒၣ်တၢ်ယိၤတၢ်နါတရဲတခါလၢ မၤနၢၤအီၣ်က့ၤအပှၤကလုာ်သ့ၣ်တဖၣ်န့ၣ်, ပှၤကညီဖိလၢအိၣ်လၢကညီကီၢ်တကပၤန့ၣ်, လီၢ်ကီက့ၤပယီၤသုးကလၢၤဟီ အတလီၢ်ကီခိၣ်အနၢ်ပၢၢ်အီၤလၢၤဘၣ်. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. အဘၣ်လဲၣ်န့ၣ် တုၤလၢပှၤကၠီၤတူရ့ၣ်တၢ်တဖျၢၣ်န့ၣ် အခိယဲၢ်ဘး, ခိၣ်လိာ်ကျိနံၤခိၣ်န့ၣ် တူရ့ၣ်တၢ်တဖျၢၣ်န့ၣ် မ့ၢ်လဲၤပှဲၤခံပီၢ်ယဲၢ်ဆံ နဘၣ်က့ၤဟးဝဲဒၣ်ဖဲန့ၣ် အခိယဲၢ်ဘးလံ နဟဲက့ၤကၠီၤလဲၤချံလဲဒီးလံ, နဟဲက့ၤဆါတဖျၢၣ်သၢပီၢ်မ့ၢ်တန့ၢ်ဘၣ်, နကလဲၤမၤအီၣ်က့ၤဆါယဲၢ်လီၤ. သုးခိၣ်အဲၣ်ခွံဒီးပှၤခးအီၤဒီးခးဝဲ, မ့ၢ်ဧါ, ပှၤလဲၤလၢအတၢ်လီၢ်ဒီးခးဝဲ, အဘၣ်လီၤ. နမ့ၢ်ဘၣ်သးသံတဂၤဒီး ဖဲအဲၣ်ခွံတြီကျဲတဒူၣ်န့ၣ်အလီၢ်န့ၣ် နလဲၤဝဲမး. တမ့ၢ်ဧါ. အအံၤလၢသုးက့သၢတကပၤ, သုးက့သၢတကပၤန့ၣ် ခဲကဲန့ၣ် ပှၤကညီသုးန့ၣ် ပှၤထံဖိကီၢ်ဖိတပာ်ကဲနီတဂၤလၢၤဘၣ်. ပှၤထံဖိကီၢ်ဖိကိးအါလၢခွံမးသး, အဘၣ်လဲၣ်, အိၣ်လဲၤလီၤထၢတၢ်ခိတၢ်သွဲဒီးဆဲးဒူဆဲးကိးသးလီၤ. တဟ့ၣ်လီၤကမျၢၢ်တၢ်ခွဲးတၢ်ယာ်နီတမံၤမံၤဘၣ်, တဒုးပယီၤဘၣ်. ပှၤကညီလၢအဒုးပယီၤလၢသုးက့သၢန့ၣ် သုသ့ၣ်ညါ PDF ဖိလဲၤလဲၤလီၤ. အဃိန့ၣ် ခဲကဲအံၤ ပှၤကညီမုၣ်ပှၢ်သ့ၣ်တဖၣ်န့ၣ်, ပှၤကညီသဝီဖိခဲလၢာ်အဲၣ် PDF ဖိကိးဂၤဒဲးလီၤ. ဘၣ်ဒီးဆီၣ်ထွဲ PDF ဖိလၢတၢ်အီၣ်တၢ်အီတၢ်ဆီၣ်ထွဲမၤစၢၤလၢမၤစၢၤဝဲသ့တမံၤန့ၣ် မၤစၢၤဝဲဒၣ်လီၤ. အဘၣ်လဲၣ်န့ၣ် အထံၣ်လၢ PDF ဖိန့ၣ် ဒုးဒုၣ်ဒါ မ့မ့ၢ်လၢအကစၢ်ပှၤကလုာ်တကပၤန့ၣ် မၤအီၣ်စံးဘှါယ့ အန့ၣ်န့ၣ် နမ့ၢ်ဘၣ်တဲခီဖျိလၢအဝဲသ့ၣ်တၢ်ဖံးတၢ်မၤယဲန့ၣ်န့ၣ် အဝဲသ့ၣ် ပယီၤနၢၤဝဲသ့ၣ် ထံရူၢ်ကီၢ်သဲးတခါလံဒံးဧါ. မ့မ့ၢ်အဝဲသ့ၣ်အီၤဒ်န့ၣ် ထံဖိကီၢ်ဖိတထံၣ်ဂ့ၤအဝဲသ့ၣ်လၢၤဘၣ်. ထံဖိကီၢ်ဖိဆီၣ်ဝဲသ့ၣ်လၢတၢ်ချၢလံ. ထံဖိကီၢ်ဖိတကနၣ်ဃုာ်အဝဲသ့ၣ်လၢၤဘၣ်. ထံဖိကီၢ်ဖိလဲၤဆီၣ်ထွဲက့ၤလၢ PDF ဖိလၢအဒုးပယီၤသ့ၣ်တဖၣ်န့ၣ် မ့မ့ၢ်လၢအဝဲသ့ၣ်န့ၣ် လၢထံဖိကီၢ်ဖိအဂီၢ်န့ၣ်မး အလၤဂၤလံမး ကဲထီၣ်ဝဲဒၣ်တၢ်တခါလၢလၢတၢ်ကမှံလီၤဘၣ် တပာ်ကဲဝဲသ့ၣ်ဘၣ်. အဝဲသ့ၣ်မ့ၢ်တဖီၣ်ထီၣ်စုကဝဲၤဘၣ်, အဝဲသ့ၣ်မ့ၢ်တခးပယီၤဘၣ် ပယီၤကခးအီၤဘၣ်. ခဲခဲအဝဲသ့ၣ်ဖီၣ်ထီၣ်စုကဝဲၤခးပယီၤနာ်က့ တမ့ၢ်အတၢ်တိာ်တၢ်မုၢ်လၢ်အိၣ်, အဝဲသ့ၣ်မၤဝံၤဝဲဒၣ် တၢ်ပၢၢ်ဆၢတနံၣ်ဝံၤတနံၣ်ယဲန့ၣ်လီၤ. တမ့ၢ်လၢအဝဲကလဲၤမၤကတၢၢ်တၢ်ပၢၢ်ဆၢဘၣ်ဒ်ဧါ. အဃိန့ၣ် ကမျၢၢ်လၢ အိၣ်လၢကျိချံပှၤသၣ်အကျါ အိၣ်လၢကဘီယူၤအကျါအဖီလာ်မးန့ၣ် တထံၣ်အဝဲသ့ၣ်လၢအဝဲသ့ၣ်ဒုးဒၣ်လၢ အဝဲထံဖိကီၢ်ဖိအဂီၢ်ဘၣ်. ထံဖိကီၢ်ဖိက့ၤလီၢ်ကီကဒါမီၤစိရိၤလၢဟဲက့ၤဆီလီၤအသးန့ၣ် တၢ်ဒုးတၢ်ယၤဝဲန့ၣ် တၢ်ဖံးတၢ်မၤဝဲန့ၣ် လၢထံဖိကီၢ်ဖိအဂီၢ်ဒုးဖးနးလံသု သုးက့သၢ သုးက့ခံ PDF ဖိစိလီၤခိၣ်ခး ခးပယီၤသုးမီၤစိရိၤန့ၣ်လီၤ. ကမျၢၢ်ထံဖိကီၢ်ဖိဆီၣ်ထွဲ ကမျၢၢ်ထံဖိကီၢ်ဖိအါပ့ၤညါန့ၣ် လၢလၢပှဲၤပှဲၤ ယဲယအိၣ်ဘၣ်ဖဲန့ၣ် ယသ့ၣ်ညါလီၤ. ပှၤကညီလၢအိၣ်ဘၣ်ဖဲန့ၣ် ပှၤကညီလၢက့ၤဟးဘၣ်တၢ်လီၢ်ဖဲန့ၣ် သ့ၣ်ညါကိးဂၤဒဲးလီၤ ယတဲနၤ. အတလိၣ်လၢပအိၣ်လၢကီၢ်ချၢဖးတဲကြီတၢ်ဘၣ်. ခဲကဲအံၤသုးက့သၢန့ၣ် ကၠီၤအဲၣ်ဝါတဂၤန့ၣ် ပှၤကွၢ်တမုာ်နီတတံၢ်ဘၣ်. အဖိဒုးက့ၤသူၣ်အီၤန့ၣ် ပှၤကဲလၢ KNU ခိၣ်နၢ် နထီဒါပယီၤသုးမီၤစိရိၤမ့ၢ်ဧါနတဲ နမ့ၢ်တမၤတၢ်နၢ်ပၢၢ်လၢပယီၤသုးမီၤစိရိၤဘၣ်န့ၣ် က့ၤတ့အီၣ်ဟံၣ်လၢဝ့ၢ်တကူၣ်ပူၤဧါ. ဟါ အမၤနၢၤဒူသဝီဖိလီၤ ယတဲနၤဒ်, ခဲခဲအံၤန့ၣ် တဲလၢပယီၤဖိကလၢၤလီၤလီၤ. ပယီၤဖိကလၢၤလီၤသ့ၣ် ကမျၢၢ်တူၢ်ဘၣ်တၢ်နးနမးဒီး ပယီၤဖိကလၢၤအိၣ်ဒံး အဝဲန့ၣ် တၢ်ဖံးတၢ်မၤဝဲန့ၣ်န့ၣ် အကြၢးအဘၣ်. တုၤလၢအဝဲသ့ၣ်တဲလၢဒုးပယီၤသုးမီၤစိရိၤမၤန့ၢ်တၢ်လၢပှၤကညီဖိအဂီၢ်, အပှၤကညီဖိအပှၤကမျၢၢ်တထီၣ်ထွဲအီၤဘၣ်, တထီၣ်ခးအီၤဘၣ်န့ၣ်, ပှၤတဒူၣ်န့ၣ် အမၤကမျၢၢ်ဖးနးလံသၢ. ပှၤဒံဝၣ်ဖိန့ၣ် ထီၣ်ဆိတချုးဘၣ်, ဟးလူၤလဲၤထၢဘၣ်တၢ်. အဝဲသ့ၣ်ကစၢ်ဒံၣ်ကစၢ်ဖိအဆၢလၢယိၤကီၢ်ပူၤန့ၣ် လၢကၠိဒိၣ်ကၠိထီတၢ်တပိာ်ကျံတပိာ်ကျိၤ အတၢ်အီၣ်သ့အီၣ်မ့ၤ အတၢ်လဲၤလၢနဲချၢ အတၢ်ဟးဂ့ၤကျံလၢ အဝဲဒၣ်ဟၢကရၢအိၣ်ခ့လီၤ. မ့မ့ၢ်ပှၤဖိန့ၣ် ဟဲထီၣ်ကၠိန့ၣ် ဘၣ်စံၣ်လီၤကၠိမးန့ၣ် အိၣ်ခိးမးတချုးဘၣ်. အဃိန့ၣ် နမ့ၢ်ဘၣ်က့ၤလၢသုးက့ဃုတကပၤနာ်က့န့ၣ် ပှၤတလီၢ်ကီၢ်ဒးဘီ ပှၤတလီၢ်ကီၢ်စိးကီၢ်လၢၤဘၣ်. အဘၣ်လဲၣ်, ဟးအိးထီၣ်တၢ်ဒုးနာ်က့ တမ့ၢ်ထ့သ့တၢ်လီၢ်တၢ်ကျဲန့ၣ်, တၢ်လၢအဝဲကမျၢၢ်ဝဲဒၣ်န့ၣ် ကမျၢၢ်ဘၣ်ကွၢ် ကမျၢၢ်ဘၣ်ကွၢ်ဆၢမဲာ်တၢ်ကီတၢ်ခဲန့ၣ် နကွၢ်စၢ်ကီၢ်ကရံးတဘ့ၣ်န့ၣ်, လၢညါခါကဲထီၣ်ဝ့ၢ်လံ လီၤကရဲဒီတဘ့ၣ်ကကဲ, လီၤကရဲဒီတဘ့ၣ်န့ၣ် ကမျၢၢ်တဲမ့ၢ်ခးန့ၣ်ခးဃီ, ပပျဲန့ၢ်သုပစံၣ်လံ, ပတၢ်န့ၣ်ဟး ပဟံၣ်ဖိဃီဟးဂီၤဒၣ်ဝဲ, အဝဲသ့ၣ်လဲၤမၤကဲလီၤ. လဲၤခးတၢ်ဒီးတခးတၢ်မနီၣ်, ဟးဒိတၢ်ဂီၤမူလၢမုၢ်ထီၣ်တဘ့ၣ် လၢမုၢ်နုာ်တဘ့ၣ် ပာ်လီၤလၢကျီၢ် ပာ်လီၤလၢဝၣ်, မ့ၢ်ဘျီဒုဒီး မျိုးမစစ်မတဒူၣ်န့ၣ်, ကီၢ်သူလ့ၤတၢ်သွၣ်ခိၣ်, ယတကိးလၢကီၢ်သူလ့ၤ တၢ်ကိၢ်လိၣ်ဝဲလၢကီၢ်သူလ့ၤတၢ်သွၣ်ခိၣ်ပှၤတဒူၣ်န့ၣ်, အဘၣ်လီၤ. ဟးအိးထီၣ်တၢ်ဒုးတၢ်ယၤ ကမျၢၢ်သဝီတဖျၢၣ်တဖျၢၣ် ကမျၢၢ်သံလီၤဒီး, တမ့ၢ်အဝဲသ့ၣ်ဘၣ်နီတမံၤမံၤ ညီမတို့ရွာဆိုရင် အိမ်တစ်လုံးမှ မရှိတော့ဘူး။ ဟုတ်တယ်။ နင်တို့ရွာမှာ အိမ်တစ်လုံးမှ မရှိတော့ဘူး။ နင်တို့ဆင်းရဲသွားအောင် နင်တို့ဘာမှလုပ်မတတ်ကိုင်မတတ်အောင် သူတို့လိုက်လုပ်နေတာ သိလား။ ဘာဖြစ်လဲ သူတို့က ကောင်းစားနေပြီလေ။ ဟိုမှာ ဒီကလံၤကစၢ်လူတွေကလေ ပိုက်ဆံတစ်ပြားမှ မရှိဘူး။ အရင်က ဖိနပ်တောင်မှ ဝယ်စီးမနိုင်ဘူး။ အခုက ကားစီးနိုင်တာလား၊ ဆိုင်ကယ်စီးနိုင်လား၊ အိမ်ကြီးကြီး ဝယ်နိုင်တယ်။ တော်လှန်ရေးလုပ်တဲ့လူက ဘာတွေဝယ်နိုင်လို့လဲ။ ဘာမှမဝယ်နိုင်ဘူး။ ဒီအခုတော်လှန်ရေးကလေ အတုအယောင်တော်လှန်ရေး၊ သူခိုးတော်လှန်ရေး၊ မရေငယ်တော်လှန်ရေး၊ 5 နှစ်အတွင်းမှာ ဘာမှတိုးတက်မှုမရှိတဲ့အပြင်နော်၊ မတိုးတက်တဲ့အပြင် ဘာလဲ ဟို ပျက်စီးတာ 5 နှစ်ရှိပြီ မပြီးတော့ဘူး။ ဘယ်လိုပြီးမလဲ။ ဒီလိုတော်လှန်ရေးမျိုး ဒီလိုစစ်တပ်မျိုးကလေ 5 နှစ်မပြောနဲ့၊ အနှစ် 90 တောင်မှ မပြီးဘူး။ ပညာရေးလည်း ချို့ယွင်းနော်၊ ပညာရေးလည်း မတိုးတက်၊ ကျန်းမာရေးလည်း မတိုးတက်၊ တိုးတက်တာက သူတို့ရဲ့လီပဲ တိုးတက်နေတယ်။ အခုက တော်လှန်ရေးလီ လီတော်လှန်ရေးလေ။ အခုက မရေငယ်တော်လှန်ရေးနော်။ အဃိသတးန့ၣ် နမ့ၢ်က့ၤကွၢ်ကဒါက့ၤ ကယီကယီဝဲသ့ၣ်တၢ်ဖံးတၢ်မၤ မၤနးကမျၢၢ်အီၤလဲၣ်, တမ့ၢ်ခးပယီၤဒီး မၤနၢၤကပယီၤဘျီဒုးဝဲဒၣ်တမ့ၢ် အအံၤလၢသုးက့ဃုန့ၣ် ပှၤမုၢ်ပှၢ်ကအံၣ်ကအိးဒီဒူၣ်, ကမၣ်ထီၣ်လၢယိၤ, ကမၣ်ထီၣ်လၢပှၤကညီ, လဲၤလိၣ်ဝဲက့ ကမၤဘုခ့, ကဘၣ်မၤဘုခ့လီၤ. ဒၣ်ဘီလဲၤအိးထီၣ်တၢ်ဒုးလံ, ကဘၣ်မၤထီၣ်, ကဘၣ်မၤထီၣ်ဘၢလီၤ, ဒၣ်ဘီဟးအိးထီၣ်တၢ်ဒုးလံ. ဘျီန့ၣ်န့ၣ် တဝံၤတတဲာ်နီတတီၤဘၣ်, သုးက့ဃုဒီတဘ့ၣ်န့ၣ် ဟးအိးထီၣ်တၢ်ဒုး မ့ၢ်ဘျီကစၢ်က့ၤအိၣ်လၢမဲၢ်စီးပူၤန့ၣ် ဟးဒိးစကဲး, ဟးဒိးကါ. သုးက့ဃုအီၤဒီးကမျၢၢ်တလိၣ်ဘၣ် KNU သုးလၢၤဘၣ်. သုးက့ယဲၢ်ပှၤတလိၣ်ဘၣ် KNU သုးလၢၤဘၣ်, လိၣ်ဘၣ်က့ၤပယီၤသုးမီၤစိရိၤကဟဲက့ၤဆီလီၤသး. တုၤလၢတမီၢ်န့ၣ်ဒုး သုဘၣ်သ့ၣ်ညါကမျၢၢ်န့ၣ် တူၢ်ဘၣ်တၢ်ဒုး တမ့ၢ်လၢတူၢ်ဘၣ်တၢ်တကဲတမှဲၤဘၣ်. ကဘၣ်တူၢ်ဘၣ်တၢ်လၢတူၢ်တကဲတူၢ်တကီ, ကဘၣ်ဟီၣ်ခူသူၣ်အဘျီလၢအဆံလံမး ယိမိၢ်. နကွၢ်လၢသုးက့တၢတကပၤန့ၣ်, နဘၣ်မၢလၢလဲၤခးဘိးဘံၣ်န့ၣ်, ကျိချံအိၣ် drone ဂ့ၤတံၢ် မ့မ့ၢ်လၢကဘၣ်ခးပယီၤသုးမီၤစိရိၤန့ၣ်ဧါ, အဘိတဖျၢၣ်မးတအိၣ်ဘၣ်လၢကစွဲပယီၤန့ၣ်. အဝဲသ့ၣ်လဲၤလၢညါခါ ဖဲလၢအပူၤကွံာ်တလါန့ၣ်သုထံၣ်ဧါ, ဟဲလီၤလၢ KIC တၢ်ကစီၣ်ပူၤလၢ ပှၤလဲၤကွံာ်ဝဲဒၣ် မြကြီးငို အတၢ်ဆါဟံၣ်န့ၣ် မတၤတဂၤလၢ KNU အပှၤန့ၣ် လဲၤကွံာ်ဝဲဒၣ်န့ၣ် အန့ၣ်တၢ်ဆါဟံၣ်တဖျၢၣ်န့ၣ် ကမျၢၢ်တၢ်ဆါဟံၣ်လီၤ, တမ့ၢ်လၢ DKBA ဘိးဘံၣ်သဲတၢ်ဆါဟံၣ်ဘၣ်. အန့ၣ်မတၤတဂၤလဲၤစၢၤတၢ်လီၤ, အိၣ်ဝဲဒၣ် KNU အပှၤသုးရ့ၣ်တၢ, အဝဲဒၣ်သုးရ့ၣ်တၢ စီၤမ့ၣ်ထွ့အပှၤတဒူၣ်န့ၣ် drone တဒူၣ်န့ၣ် တမ့ၢ်ပယီၤ drone ဘၣ်, ပှၤကွၢ်လီၤပှၤသ့ၣ်ညါလီၤဒီး အံၤတဲလီၤလၢ KIC တၢ်ကစီၣ်အပူၤ တဲဝဲဒၣ် ဘိးဘံၣ်နၢ်ဟူလၢ KNLA ကလဲၤထီၣ်ခးအီၤအဃိန့ၣ် မၤအါထီၣ်အသုး, န KNLA န့ၣ် ကလဲၤထီၣ်ခးဘိးဘံၣ်လၢတၢ်ဂ့ၢ်မနုၤလဲၣ်, နသုးက့တၢတဘ့ၣ်န့ၣ်, နသုးက့တၢဒီတဘ့ၣ်သုးမးတအိၣ်တကယၤ သုးက့တၢနာ်က့ ပှၤကညီလၢဟးအိးထီၣ်တၢ်ဒုးတက့ၢ်န့ၣ် အိၣ် PDF လီၤ. နကွၢ်အိၣ်တဘျီလဲၤ လဲၤခးဝဲဒၣ်ဘိးဘံၣ်အပှၤန့ၣ်မး, ဘိးဘံၣ်အပှၤသံပှဲၤဂၤလီၤ သၢဂၤလွံၢ်ဂၤ. ယတထံၣ်မ့ၢ်ပှၤတဲလၢ social media အပူၤ KNLA လဲၤခးဝဲဒၣ်ဘိးဘံၣ်, ဘျီဘိးဘံၣ်အပှၤသံတဲမုၢ် လဲၤတဲက့ၤဝဲကဲလီၤ. ခီဖျိလၢဘိးဘံၣ်န့ၣ် ပသ့ၣ်ညါတ့ၢ်ဘၣ်လၢမၤလၢပယီၤသုးမီၤစိရိၤအဃိသတးန့ၣ်, ခီဖျိလၢကဲဒုၣ်ဒါအဃိန့ၣ် ပလဲၤခး အဝဲသ့ၣ်အထီၣ်ခး KTLA ဒီးတဲလၢ KTLA န့ၣ် ဆှၢဒုၣ်ဒါအဃိန့ၣ် ပလဲၤခး. အနီၢ်ကီၢ်န့ၣ် အဝဲသ့ၣ်လီၤဘၣ်သးဟးဃုခးဃုခးညီ ဟးဃုထီၣ်ဝဲဒၣ် တၢ်အ့ၣ်လိာ်ဆိးက့နဝၤ. ဟုတ်တယ်လေ, အိမ်တစ်လုံးရဖို့က မလွယ်ဘူး။ အိမ်တစ်လုံး အဲ့ဒီကော့ကရိတ်မှာလေ အိမ်တစ်လုံးရဖို့အတွက်ကလေ သူများသားသမီး ဟိုးဘန်ကောက်မှာ အလုပ်သွားလုပ်ရတယ်။ 5 နှစ် 6 နှစ်တောင်မှ အဲ့ဒီအိမ်ကို သူများအမေအတွက် သူများအဖေအတွက် ဆောက်ပေးလို့ရတာ။ ပြီးတော့ အခုက သူတို့တိုက်မယ်လဲ တိုက်မယ်ဆိုရင်လဲ ပြတ်ပြတ်သားသားတိုက်လေ။ ပြတ်ပြတ်သားသားမှ မတိုက်တာ။ အဲ့ဒါကြောင့် ပြည်သူတွေက ဘယ်လိုလုပ်ပြီးတော့ သူတို့ကို ယုံမလဲ။ ဘယ်နှစ်နှစ်ကြာပြီလဲ။ 5 နှစ်ကျော်ပြီလေ။ တချို့ပြည်သူတွေက သတောင်းစားဖြစ်ကုန်ပြီ။ အလုပ်မရှိ အကိုင်မရှိ ထိုင်းနိုင်ငံမှာ လာတော့လဲ မှတ်ပုံတင်မရှိ ဘာမရှိ သူများလိုက်ဖမ်း ဒုက္ခရောက်။ သူတို့ ဟိုမှာလဲ ဟိုအခိုလား ဘာအခိုလဲ ဘာအခိုလဲ မသိဘူး။ ဘာကောက်နေတာလဲ မသိဘူး။ အဃိန့ၣ် ကမျၢၢ်တဲဝဲဒၣ် သုးက့ဃုနာ်က့န့ၣ် တလိၣ်ဘၣ်ဒးဘီလၢၤဘၣ်, တလိၣ်ဘၣ်စီၤကီၢ်လၢၤဘၣ်, လၢကလဲၤဒုးကလဲၤယၤဒၣ်ဖဲန့ၣ် ပကအိၣ်လၢ DKBA တၢ်ပၢတၢ်ပြးဖီလာ်, မ့တမ့ၢ်ဘၣ်ခီန့ၣ် ပကအိၣ်လၢပယီၤတၢ်ပၢတၢ်ပြးဖီလာ်လီၤ. ပှၤတလိၣ်ဘၣ်သုလၢၤဘၣ်. အဘၣ်လီၤ. ခဲခဲအံၤန့ၣ် ဒးဘီပှၤဖးညၣ်ကိၣ်သ့ၣ်တဒူၣ်န့ၣ် ကၠီၤဆါကၠါဖၠးဒီတနံၤဒီတနၤ မ့ၢ်လီၤန့ၣ် အိၣ်တဘျီဖဲလၢအဝဲသ့ၣ်လဲၤခးပိာ်ဘံၣ်ပိာ်ဘံၣ်အပှၤသံခံဂၤ ဘၣ်ဒိပၠးသၢဂၤလွံၢ်ဂၤ သုနီၣ်ဘၣ်ဒံးဧါ. ဖဲန့ၣ်န့ၣ် ဘၣ်ပၠးနီၣ်ဆိလၢပှၤတၢ်ပိာ်မုၣ်တဂၤဒံး အစုလီၤမၢ် အခီၣ်လီၤမၢ် ခံကိဘ့ၣ်ညၣ်လီၤမၢ်န့ၣ် ဘျီပိာ်ဘံၣ်လဲၤမၤဟးဂီၤဝဲဒၣ်ကဘီသန့ဝဲ. အန့ၣ်အဝဲသ့ၣ်တဲလၢ ပသ့ၣ်ညါဘၣ်လၢဖဲ DKBA အဝဲဒၣ်ဘၣ်တၢ်တီခိၣ်ရိၣ်မဲလၢသၢခါ အဝဲဒၣ် မတၤဒုမတၤဒု ဟဲမၤဟးဂီၤဝဲဒၣ် ကမျၢၢ်တၢ်ဖိတၢ်ဘၣ်ဆၢဘၣ် ကမျၢၢ်တၢ်မ့ၢ်ဘၣ် အဝဲသ့ၣ်ကီၢ်ရ့ၣ်ကီၢ်ဆၣ်တဒူၣ်န့ၣ် ကၠီၤလဲအီၣ်ကါန့ၣ် ကၠီၤလဲအီၣ်ကါ အဝဲသ့ၣ်တၢ်လီၤမၢ်တမ့ၢ်ကမျၢၢ်တၢ်ဘၣ် တဲလၢ KIC တၢ်ကစီၣ်ပူၤန့ၣ် ကဲသိးကဖျါလၢပိာ်ဘံၣ်ဟးမၤဟးဂီၤကမျၢၢ်တၢ်န့ၣ် တဲလၢကမျၢၢ်တၢ် အဝဲသ့ၣ်တၢ်မးလီၤပှၤလဲၤမၤ အဘၣ်လီၤ. နသုပာ်ညီလၢဒုၣ်ဒါဒီး ပှၤပာ်သုလၢဒုၣ်ဒါ အအံၤသုးခိၣ်အဲၣ်ခွံထုးထီၣ်လံဒီး သုတဘၣ်ဟဲဘၣ် ကျဲဝဲန့ၣ် 6 နၣ်ရံၣ်တုၤ 6 နၣ်ရံၣ်မုၢ်ဂီၤခီ မုၢ်ဟါလီၤ 6 နၣ်ရံၣ်တုၤလၢမုၢ်ဝါထီၣ် 6 နၣ်ရံၣ်သုတဘၣ်ဟးဘၣ် ပှၤထုးထီၣ်သု ပှၤထုးထီၣ်လံသုတပာ်ကဲဒၣ်သုဟဲလီၤဒီးပှၤဘၣ်ခး တၢ်ပှၤတတဲဘၣ် တမ့ၢ်ပှၤတဲဒီး အအံၤအဝဲသ့ၣ်လၢ PC က့ၤလီၤနုာ်လၢပိာ်ဘံၣ်ကျါအဂၤ 40 ဧါ. တၢ်တဒူၣ်န့ၣ်တမ့ၢ်တၢ်အသီလၢပဂီၢ်ဘၣ်. ပှၤဖီၣ်စုကဝဲၤဖိန့ၣ် တၢ်ဘၣ်ဂ့ၤ မ့ၢ်အိၣ်ဖဲန့ၣ်တကပၤတစဲးတမှဲၤန့ၣ် ကလဲၤပျီလၢဝဲတကပၤလီၤ. မ့ၢ်အိၣ်ဒီးလၢသီတကပၤတစဲးတမှဲၤန့ၣ် ကပျီလၢဝဲတကပၤလီၤ. ဝဲန့ၣ်တၢ်လၢအဝဲဒၣ်ဘၣ်. မ့မ့ၢ်လၢသုသုးက့ဃု သုးရ့ၣ်ဒီတရ့ၣ်ဒီတရ့ၣ်က့ၤလီၤလၢ BGF ကျါ ဗိုလ်တင်ဝင်းအိၣ်ဒုး ယတထံၣ်မ့ၢ် KIC ပာ်ဖျါမး လၢသုးက့ဃုအပူၤန့ၣ်ခီ, နသုသုးအိၣ်ပှဲၤဂၤလဲၣ် လၢသုကစၢ်သုးလၢပှၤကညီသုးန့ၣ် ဖဲလဲၣ် ဖါဘုခ့ဧါ ဖါဘုချုၣ်ဧါ, အဝဲဒၣ်သုးခိၣ်ကျၢၢ်နဒါ အယီၤဖးတဂၤန့ၣ် အသုးရ့ၣ်ဒီတဘ့ၣ်မး ပှၤကညီ 30 မးတအိၣ်ဘၣ်. ကိးအါလၢသုးရ့ၣ်တဘ့ၣ်, နဲမၠးထူမးသုးရ့ၣ်ဒီတဘ့ၣ် 50 မးတအိၣ်ဘၣ်. ဒၣ်ဘီပှၤတမ့ၢ်အိၣ်ကနဲၣ်ပယီၤဖိလဲၤလဲၤလီၤ ဟးဒိၣ်စိဒိၣ်ကမီၤလၢကမျၢၢ်ဖိဖီခိၣ်, ပှၤကမျၢၢ်ဖိက့ၤကွၢ်ပှၤထိၣ်ပှၤဆီသ့ၣ်, ဖျီၣ်ဘၢအခိၣ်သၣ်ဃံလၢ တဲန့ၣ် တီမးတီ တီမးတီ. အဃိန့ၣ် ပတဂၤမးတလိၣ်ဘၣ်သုဖဲန့ၣ်ဘၣ်. သုးက့သၢနာ်က့ ပှၤတလိၣ်ဘၣ်လၢပှၤကညီခိၣ်နၢ်လၢၤဘၣ်. သုးက့ယဲၢ် ပှၤတလိၣ်ဘၣ်ကညီခိၣ်နၢ်လၢၤဘၣ်, ပှၤလိၣ်ဘၣ်က့ၤ ပှၤကဘၣ်ဟးက့ၤဆီလီၤက့ၤ ဂ့ၤ, ဟးက့ၤဆီလီၤက့ၤပယီၤဂ့ၤဝဲတဲ, ဟးက့ၤဆီလီၤက့ၤပယီၤသုးကလၢၤ, ပယီၤသုးကလၢၤလီၤနာ်က့ ဘၣ်တူၢ်ဘၣ်နးတၢ်ဖီၣ်နးဒီး အဃိန့ၣ် အအံၤလၢသုးက့တၢန့ၣ် ဆီလီၤတပှၢ်တၢၢ်ဂ့ၤန့ၣ် ကမျၢၢ်ကဖံးအီၣ်မၤအီၣ်ကမၤမတၤဒုးမးတသ့လၢၤဘၣ်. ဝံၤန့ၣ် ပှၤကညီလၢဟးထၢတၢ်ခိတၢ်သွဲတဒူၣ်န့ၣ် အိၣ်ဝဲဒၣ်ကီၢ်ရ့ၣ်ခိၣ်အဖိမုၣ် ကီၢ်ဆၣ်ခိၣ်အဖိမုၣ်သ့ၣ်တဒူၣ်န့ၣ် ဟးထၢတၢ်ခိတၢ်သွဲ တၢ်ဖံးတၢ်မၤဒီတက့ၢ်ညါ အိၣ်ဝဲဆူၣ်အမျိုးလၢမၤသ့, တၢ်လၢထံကီၢ်တၢ်ဖံးတၢ်မၤန့ၣ် အကိးဂၤဒဲးဘၣ်မၤသ့လီၤ. နမ့ၢ်က့ၤဆိကမိၣ်ကဒါဒီး ပယီၤဖိကလၢၤလီၤဒီးကမျၢၢ်ဘၣ်သးခုဒီး, ပယီၤဖိကလၢၤလီၤကမျၢၢ် တလီၢ်ကီလၢၤ, ကမျၢၢ်လီၢ်ကီက့ၤလၢပယီၤဖိဝီ အအံၤလၢသုးက့ဃုန့ၣ် လၢ KIC တၢ်ကစီၣ်ပူၤန့ၣ် တဲလီၤဝဲဒၣ်ယဲလဲၣ်, ပယီၤသုးဟဲထီၣ်အါမးလၢမၠၣ်ဝတံၤတကပၤ လၢကီၢ်ကရ့ၣ်တကပၤ အ့ရှၢလါတကပၤန့ၣ် တၢ်ဒုးဆူရၤမး တၢ်ဒုးယါန့ၣ် ပှၤဆူညါန့ၣ် ပှၤကမျၢၢ်လၢကၠီၤမ့ၢ်န့ၢ်သၢနံၣ်လွံၢ်နံၣ်လံတဒူၣ်န့ၣ်, လဲၤကၠီၤန့ၢ်က့ၤပှၤမ့ၢ်န့ၣ် ပှၤဆ့ၣ်နီၤလၢစၢၤပူၤန့ၣ် ပှၤကွၢ်ပၠး phone, ပှၤကွၢ်ပၠး Facebook, ပှၤကွၢ်ပၠးလၢအပၠးကါဒံး နကၠီၤမ့ၢ်တဒူၣ်န့ၣ် တမ့ၢ်ပှၤခးပယီၤဘၣ်, နကၠီၤမ့ၢ် နန့ၢ်တၢ်ဘျုးတၢ်ဖှိၣ်ဝဲလဲၣ်, နလဲၤထံၣ်တၢ်ကဲန့ၣ် နဟဲက့ၤပဒိးတၢ်ဝံၤ နကန့ၢ်တၢ်ဘူၣ်တၢ်တီၢ်ဧါ. ဟးသဂၢၢ်လၢ Facebook နံၤဘၣ်ကံၣ်ကံၣ်ကါကါလၢစၢၤပူၤန့ၣ် ဘျီန့ၣ် ကွၢ်ပၠးလၢအပၠးကါန့ၣ် နံၤဘၣ်လဲၤလိၤကံၣ်ကံၣ်ကါကါ မတၤကၠီၤမ့ၢ်ကကဲလဲၣ် တၢ်ခံနံၣ်သၢနံၣ်အတီၢ်ပူၤ ဖဲတၢ်ခံနံၣ်သၢနံၣ်အတီၢ်ပူၤန့ၣ် ပှၤစံးပှၤယဲအီၤပျိး ပှၤဖံးအီၣ်မၤအီၣ်ဒီးတသ့ Robert ဒီးဘၣ်လဲၤမၤလၢမုၢ်နၤခီ, မုၢ်နၤခီ Robert, အဝဲဒၣ်တနၢၤကလဲၤ Robert ဒီးဘၣ်လဲၤမၤလၢမုၢ်ဆါခီ, Robert အဝဲ အထုးတအိၣ်, မ့ၢ်ဘျီန့ၣ် Robert တကျိးန့ၣ် မ့ၢ်ဘၣ်ဟ့ၣ်အခိထဲန့ၣ်ထဲန့ၣ် နဘၣ်ဟ့ၣ်ပှဲၤပှဲၤ, လၢန့ၣ်ပှၤမၤအစ့ပျ့ၤစ့တပျ့ၤနးခဲလိာ်, နကွၢ်ဒ်သိးသုးက့ယဲၢ်ကကဲအံၤန့ၣ်, ပှၤကစၢ်ဟီၣ်ခိၣ်လီၤ, ပှၤကစၢ်ဃုလီၤ, ပှၤကစၢ်စ့လီၤ, ပှၤကမၤအီၣ်န့ၣ် အဝဲသ့ၣ်ဘၣ်ဟဲထိၣ်ဝဲဝံၤမးမၤအီၣ်န့ၣ် အဘၣ်လီၤ. အဃ့တၢ်ခိတၢ်သွဲန့ၣ် လၢညါခါန့ၣ် ပှၤစ့တလီၢ် ပှၤတဂၤန့ၣ် အစ့အိၣ်, စ့မ့ၢ်အိၣ်လီၤဒ်န့ၣ် ပှဲၤန့ၣ်ပှဲၤန့ၣ်လီၤ. ဝံၤလီၤ. ခဲခဲန့ၣ် တမ့ၢ်မၤဝဲကဲန့ၣ်လၢၤဘၣ်, လဲၤထိၣ်ဝဲဒၣ် အတၢ်အိၣ်ပှဲၤအ့ကၢလဲၣ် ပှဲၤအ့ကၢလဲၣ်. ခဲခဲအံၤန့ၣ် အီၣ်က့ၤဝဲဒၣ် ပှၤဃုာ်သ့ၣ်ပှၤစ့သ့ၣ်န့ၣ် လၢအ့ကၢဒီး ဝဲန့ၣ်န့ၣ် ဘုဂ့ၤအီၤဒီး ကဘၣ်ဟ့ၣ်ပှဲၤန့ၣ်လီၤ. ဘုတဂ့ၤဘၣ်ဒီး ကဘၣ်ဟ့ၣ်ပှဲၤန့ၣ်လီၤ. အဘၣ်လီၤ. ပှၤဟဲထိၣ်လၢအ့ကၢဒီး လၢညါခါန့ၣ် အဘၣ်ဟ့ၣ်ဝဲဒၣ် အဝဲ လၢညါခါန့ၣ် အဘၣ်ဟ့ၣ်ဝဲဒၣ်ထဲလၢ စံာ်လီၤ, ပှၤမၤစံာ်လီၤ. ဃုန့ၣ်တဘၣ်လိၣ်ဟ့ၣ်ဘၣ်. ခဲကဲအဘၣ်ဟ့ၣ်လၢဃုာ် ကမျၢၢ်ဖိထံဖိကီၢ်ဖိတနီၤနီၤတဲဝဲသ့ၣ်လၢသုဟဲမၤကဲအံၤဘျီဒုး ပမၤအီၣ်မၤအီသ့ဝဲလဲၣ်, ပတၢ်မ့ၢ်တဂ့ၤမ့ၢ်တဝါဘၣ်. အဝဲသ့ၣ်တဲဝဲယဲန့ၣ်ဧါ, ယိၤကီၢ်နာ်က့ပှၤမၤကဲန့ၣ်လီၤ. ဒီးယိၤကီၢ်ဒီးတဘၣ်လိၣ်ထံၣ်ပယီၤလၢကဘီယူၤဖးလၢ် မုၢ်ဝါထီၣ်ပှၤကၠီလၢအပီၤတူၢ်မတၤဒုးပှၤလဲၤမၤဘၣ်အ့စ့ဝဲတဘၣ်လိၣ်ပျံၤတၢ်နီတမံၤမံၤ. နကီၢ်သူလ့ၤဒီးတၢ်သဘျ့မးတန့ၢ်တၢ်သဘျ့န့ၣ်တဲတဂ့ၤ. နဲသိးအမါလံၣ်တဘ့ၣ်မးန့ၣ် အတသဘျ့ဒံးဘၣ်. နကလဲၤထိၣ် အဝဲသ့ၣ်ထၢတၢ်ခိတၢ်သွါန့ၣ် ထိၣ်လၢထံဒိၣ်ကီၢ်ဒိၣ်, ထိၣ်လိာ်သးလၢပှၤကညီအိၣ်ဒီးအထံအကီၢ် လၢအဝဲသ့ၣ်ပၢတၢ်ပြးတၢ်အိၣ်သးအီၤဒုး အမတၤဒုးအိၣ်လီၤ. အမ့ၢ်တဲလၢအဝဲထိၣ်သးလၢထံဒိၣ်ကီၢ်ဒိၣ် ပှၤကညီအိၣ်လၢထံအကီၢ်လၢထၢတၢ်ခိတၢ်သွဲ, ပဝဲဒၣ်ကိးလၢကီၢ်အမဲရကၤကီၢ်အံၤ, ပတဘၣ်လိၣ်ဟ့ၣ်စဲးဘ့ခိဘၣ်. လၢန့ၣ်နမ့ၢ်ဃ့တုၤလၢစဲးဘ့ခိ, စဲးဘ့ခိလီၤနကလဲၤ, တုၤလၢစဲးဘ့ခိမးနဘၣ်ဟ့ၣ်ဘျီဒုန့ၣ်, ပှၤတဂၤန့ၣ် အကမၢဝဲအတၢ်ဟးလၢခီၣ်တစိၤသးလၢ်, ဟါ. မ့ၢ်ဝံၤန့ၣ် ပီၤတူၢ်ခိ, ဃဲၤန့ၣ်ဃဲၤလၢယသိးလၢဃဲၤကျီသ့ၣ်မုၣ်လၢအမ့ၢ်ဒိၣ်ထီၣ်တယဲၢ်မ့ၢ်အိၣ်ထီၣ်တစဲး အခိ, အအံၤ, ဃဲၤပမၢလီၤလၢဘဲကျိး, တဘ့ၣ်ဘ့ၣ်ဖးဒိၣ်ကံ ဖးလဲၢ်ကံ, ပတဘၣ်ဟ့ၣ်အခိဘၣ်. ပှၤမ့ၢ်တဲလၢဒီးသုမၤတၢ်ဒီး သုကၠိဖိတဒူၣ်အံၤဒီး ဘၣ်ထီၣ်ကၠိလၢပှၢ်ကျါမတၤဒုကျါ, ဒီးအဝဲဒၣ်ကျဲတဒူၣ်အံၤဒီး အဝဲနးသံဃိၣ်သံ ဘၣ်ဆီၣ်ပကါ ဘၣ်ဆီၣ်ပစကဲးလဲလိာ်, ဒီးသုမၤ ပထံပကီၢ်တအိၣ်ဒံးဘၣ်တဲဝဲဒၣ်. မ့ၢ်ယဲန့ၣ်ဟီ သုတဲလၢသုထံသုကီၢ်တအိၣ်ဒံးဘၣ် တၢ်တဂ့ၤထီၣ်ဒံးဘၣ်ဒီး သုတဲသ့မုၢ်, လၢသုထၢတၢ်ကိၢ်တၢ်သွီ သုဟးထိၣ်သတြီၤသးလၢပှၤအိၣ်ဒီးပှၤထံပှၤကီၢ် နကွၢ်စးသုတၢ်အိၣ်မူသုသကဲးပဝးန့ၣ် အဘၣ်လိာ်သး, အတလိၣ်ဝဲ, အတဃီဝဲ. ပှၤလဲၤဒ့မှံၤသၣ်တကံလိယဲၢ်ဘၣ်, အခိ, တမ့ၢ်လၢမှံၤသၣ်တကံလိအပှ့ၤအီၤဘၣ်, မှံၤသၣ်တကံလိပှၤလဲၤဒ့န့ၣ် ပှၤဘၣ်ဟ့ၣ်အခိ ယဲၢ်ဘၣ်, ယဲၢ်ဘၣ်. မှံၤသၣ်တကံလိလိလိနဒဲ နဒ့ကန့ၢ်န့ၣ်, ဘၣ်ပှဲၤပှဲၤမံးနံးပှဲၤနၣ်ရံၣ်ပှဲၤပှဲၤဆံလဲၣ်. လၢညါဖဲထၣ်ပယီၤစခါအိၣ်န့ၣ် ပှၤတဲဒၣ်ပမၤအီၣ်ဘၣ်တၢ်ဒံး, ခဲခဲအံၤဖဲထၣ်ပယီၤစခါတအိၣ်လၢၤဘၣ်န့ၣ်, ပမၤအီၣ်တၢ်သ့နီတမံၤမံၤဘၣ်. KNU အပှၤတဒူၣ်န့ၣ် ဟးဃ့အီၣ်တၢ်, လူၤအီၣ်တၢ်, ဝၤအီၣ်တၢ်, ဝံၤန့ၣ်မး, အဝဲသ့ၣ်ပှၤဟံးဘၣ်, ဟဲလၢပၠးပဲတက့တက့တက့ မ့ၢ်ဝံၤန့ၣ် အဝဲသ့ၣ်ဟးတီၣ်ထီၣ်ပှၤညီလၢသဝီသးပှၢ်, ဟးတီၣ်ထီၣ်ပှၤညီလၢသဝီသးပှၢ်လီၤဒီး သဝီသးပှၢ်တဂၤန့ၣ် အဝဲသ့ၣ်ပ့ၤဝဲထးခိၣ်, သဝီသးပှၢ်န့ၣ် အဝဲထံၣ်လၢ သဝီဖိန့ၣ် မ့ၢ်တူၢ်ဘၣ်တၢ်ခီၣ်ဘၣ်တၢ်ဒီးတဲဖျါထီၣ်တၢ် နမ့ၢ်ကဲသဝီသးပှၢ်လၢနဆၢထၢၣ်လၢကမျၢၢ်ဖိအဂီၢ်ဒီး ပှၤဖျိးနၤလီၤတတးဖိ, ပှၤဖျိးဝံၤလံ. ဘျီပှၤဟဲဒိးထီၣ်က့ၤလၢပှၤညီလၢပှၤထ့န့ၢ်တဂၤ, တုၤလၢပှၤထ့န့ၢ်တဂၤန့ၣ် ဘျီဒုဒီး ဆ့ၣ်နီၤအီၣ်သ့ဒီတနံၤ ဒီတနံၤ ဒီတနၤ, ဘျီဒုဒီးပှၤမ့ၢ်မၢမၤအံၤန့ၣ် မၤအံၤန့ၣ်ကိးမံၤဒဲး, ဘျီပှၤယီၢ်ပၠးလၢ အဝဲဒၣ်အဂုာ်ဃံလီၤဒု နမၤဘၣ်တဝဲလဲၣ်. တၢ်လၢကမျၢၢ်တၢ်ကီတၢ်ခဲမးတအိၣ်နီတမံၤမံၤ အအံၤဟးကိးပှၤဖီမ့ၤဖိ, ပှၤမ့ၢ်တလဲၤဖီမ့ၤဘၣ်န့ၣ် ဘၣ်ဟ့ၣ်လၢကံ. နဒုးတၢ်ဒီး တမ့ၢ်နဒုးတၢ်မိၢ်မိၢ်နီၢ်နီၢ်ဘၣ်န့ၣ် ပှၤလဲၤဖီမ့ၤတဒူၣ်န့ၣ် လၢလဲၤတဘူၣ်ဘၣ်တဒူၣ်န့ၣ် အဆွေမျိုးဆှၢလီၤန့ၢ်အစ့ဒီး ဘၣ်ဟ့ၣ်ဝဲဒၣ်လၢကံ, ဘျီပှၤဟးငါက့ၤအညီလၢ အဝဲဒၣ်အစ့တအိၣ်ကျိၣ်တအိၣ်ဘၣ်တဒူၣ်န့ၣ် လဲၤတူၢ်ငါက့ၤ နတၢ်ဒုးတၢ်ယၤယဲအံၤ နဖီမ့ၤလွံၢ်နံၣ်နံၣ်ယဲၢ်နံၣ်နံၣ်အိၣ်ဖဲန့ၣ်လဲလိာ်, အိၣ်ကနဲၣ်လၢနကွၢ်လီၤ Facebook ပူၤဒီး နလၢနထံကီၢ်ဒီးပှၤကလုာ်အဂီၢ် နမူဒါလၢပှဲၤ, ကွၢ်လီၤ Facebook ပူၤ လၢနထံကီၢ်ဒီးပှၤကလုာ်အဂီၢ် နမူဒါလၢပှဲၤ, နမူဒါလၢပှဲၤကဲန့ၣ်ကိးနံၤဒဲး, နသုးအါထီၣ်န့ၢ်ဝဲလဲၣ်, နတၢ်သံလၢလီၤသုး, တချုးလၢလၢကီၢ်ဆၢဖှိၣ်န့ၢ်ဘၣ် တၢ်သွၣ်ခိၣ်ကဲထီၣ်လၢပျီ, တၢ် တုၤလၢကဲခိၣ်ကဲနၢ်ကမျၢၢ်တလီကီလၢၤဘၣ်န့ၣ်, ကဲသိးအံရၣ်ကီၢ်ခိၣ်န့ၣ်လီၤ တၢ်န့ၣ် အံရၣ်ကီၢ်ခိၣ်, အဝဲနာ်က့န့ၣ် အထံဖိကီၢ်ဖိတဘၣ်သးဘၣ်ဒီဒူၣ်ဒီထၢ, အတၢ်န့ၣ်ကဲထီၣ်မ့ၢ်အီၤလဲၤသ့ၣ်လံ, မ့ၢ်အီၤလဲၤနာ်က့န့ၣ် အထံဖိကီၢ်ဖိဘၣ်သးအီၤတဝး တဘၣ်သးအီၤဘၣ်တဝး, န KNU ဒုးမး အထံဖိကီၢ်ဖိတဘၣ်သးအီၤဘၣ်တဝးန့ၣ် တဲတဂ့ၤ, အထံဖိကီၢ်ဖိဘၣ်သးအီၤ 25% လီၤ, အတၢ်ဘၣ်သးယီၢ်တံၢ်အီၤ 75% ညါ, အန့ၣ်အဝဲသ့ၣ်တၢ်ပၢတၢ်ပြးအကံၢ်အစီခိၣ်နၢ် အ skills ခိၣ်နၢ် တၢ်ကူၣ်ဘၣ်ကူၣ်သ့ တၢ်လဲၢ်တၢ်လီၢ်တၢ်ကျဲတခါတခါ, ခိၣ်နၢ်တဖုတဖု တၢ်ကရၢကရိတဖုဖုန့ၣ် အမူၤတံၤထီၣ်သးလၢလၢ အဝဲဒၣ် feedback, comment, တၢ်လၢ feedback လၢ comment န့ၣ်, နက့ၤကွၢ်လီၤကဒါ နကွၢ်စၢ်လၢ KIC တၢ်ကစီၣ်တဲလီၤတၢ်န့ၣ် နလဲၤဖးဝဲ KIC တၢ်ကစီၣ်သန့န့ၣ် နလဲၤဖးဝဲ, နလဲၤဖးဘၣ်ဆၣ်လၢ comment န့ၣ်, တၢ် comment ဒီး, တၢ် comment ကဲန့ၣ် မ့မ့ၢ်ယၤ, ယကတဲလီၤတၢ်လီၤဝဲလဲၣ်. ကဲလၢတၢ်ကစီၣ်သန့ဖးဒိၣ်, တဲလီၤအၢပှၤညီ, ဘၣ်သးထံၣ်လၢကမျၢၢ်ထံဖိကီၢ်ဖိထံၣ်အၢထံၣ်သီပှၤညီ, နကွၢ်ဒီး comment ထံၣ်ထံၣ်န့ၣ်, ပှၤလဲၤထွံၣ် ပှၤလဲၤဆိညါလၢထွံၣ်လၢထီၣ်လဲၣ်လဲၣ်, ပှၤဒိးဝဲၢ်လၢတၢ်ကိးမံၤဒဲး မ့ၢ်ဝံၤန့ၣ် ပှၤအိၣ်တဂၤဒံး, ဒီးပှၤကညီတနီၤနီၤလၢ အအိၣ်အဆ့ၣ်နီၤကွဲးဆါ KTLA အိၣ်တဒူၣ်မး, ပှၤကညီတနီၤနီၤန့ၣ် အဆ့ၣ်နီၤန့ၣ် အိၣ်ကွဲးဆါ KTLA လီၤ, တၢ်မၤအိၣ်နီတမံၤဘၣ် ကွဲးဆါ KTLA လီၤ. အအံၤ, တစိၤသးတဂၤအံၤ, အိၣ်န့ၣ်အကွဲးဆါ KTLA လီၤ. မ့ၢ်ဘျီဒ်န့ၣ် နလဲၤကွၢ်ဘၣ်စးကွၢ်လၢလဲၣ်ဟအ Facebook န့ၣ်, ပှၤ comment အီၤန့ၣ်, ပှၤတအိၣ်ဃူအီၤနီတဂၤဘၣ်, ပှၤလဲၤအိၣ်ဃူအီၤတဂၤခံဂၤလီၤ. အိၣ်ကနဲၣ်အဝဲကွဲးအီၣ်ကွဲးသီပၠးလၢဖုနဒါ ကွဲးအီၣ်ကွဲးသီပၠးလၢ KTLA ပှၤမၤတၢ်ကစီၣ်ဖိလဲလိာ်, နလဲၤကွၢ်အ comment န့ၣ်, ပှၤတအိၣ်ဃူအီၤ. ဟုတ်ကဲ့ ဟုတ်ကဲ့, အဓိကကိစ္စတော့ နောက်ပိုင်းမှာ ကျွန်မ ဒီညနေပိုင်းမှာ ကျွန်မ နည်းနည်း update လုပ်ပေးမယ်။ ဒါမှ ဟို ဘယ်လိုပြောမလဲ ဘယ်လိုလုပ်ရမလဲ ဘယ်အချိန်ကလဲ နာမည်ဘယ်လိုပို့ရမလဲဆိုတာ ကျွန်မ ကောင်းကောင်းရှင်းပြမယ်နော်။ မ့ၢ်ဝံၤလီၤဒုန့ၣ် ဝၤအံၤ, ဟးကွဲးအီၣ်ကွဲးသီ KTLA, ဟးလိာ်တဲလီၤမတၤဒု, မ့ၢ်အဝဲနလဲၤဖးလၢအ comment မး နဟးတဲဆါပှၤညီ နလဲၤကွၢ်က့ၤအ comment, ဒ်န့ၣ်ပှၤကညီယဲန့ၣ် တလိၣ်နဟးတဲဆၢလီၤတအိၣ်လၢၤ. အဃိန့ၣ် ယအဲၣ်ဒိးဒုးသ့ၣ်ညါသုတၢ်တခါ, ဘၣ်ဃးဒီးထံဖိကီၢ်ဖိဃ့, ဘၣ်ဃးဒီးထံဖိကီၢ်ဖိဃ့ထီၣ်ဝဲဒၣ်, ဘၣ်ဃးဒီး ယကလဲၤအိၣ်ဃူအီၤဝဲလဲၣ်. ဘၣ်ဃးဒီးထံဖိကီၢ်ဖိဃ့ထီၣ်ဝဲဒၣ်ခီဒ်န့ၣ် ဖဲတဲပၠးသုဝံၤလံနီၤ. ခဲခဲန့ၣ် ထံဖိကီၢ်ဖိန့ၣ် ဘၣ်ပျံၤဝဲဒၣ် KNU ဒီးအဝဲသ့ၣ်ဘၣ်စံၣ်မ့ၢ်နီၤ. ခဲခဲအံၤန့ၣ် အဘၣ်လဲၣ်န့ၣ် ပှၤလူၤဖီၣ်န့ၢ်ဆူၣ်ဝဲဒၣ်အဒံၣ်အဖိ, အဖိတနီၤဒုးစံၣ်လံန့ၣ်မးန့ၣ် ပှၤလဲၤမၤနၢၤဒ်လၢအမိၢ်အပၢ်ဒ်ယဲန့ၣ် တမ့ၢ်လၢလၢပတဲလၢဟးထၢသုးလၢတဟုးတဂၤတခါန့ၣ်ဘၣ်. တၢ်တခါအံၤန့ၣ် ကယဲၢ်မ့ၢ်ပှၤကညီလၢ အဝဲဒၣ်န့ၣ် တၢ်ခိတၢ်သွဲဒုးထၢဒုးထၢသု, ဘၣ်ထၢလဲၤထၢကွၢ်သု, နထၢတၢ်ခိတၢ်သွဲအီၤဒုး နအဲၣ်ဒိးထိၣ်သတြီၤသးလၢပှၤအိၣ်ဒီးပှၤထံပှၤကီၢ်, ဟးလူၤထိၣ်န့ၣ်လၢအဲၣ်ကုာ်မတၤဒုးအဲၣ်ကုာ်, ပှၤယိၤကီၢ်ဝဲဒၣ်န့ၣ်န့ၣ် ပှၤထံဖိကီၢ်ဖိကမၤဃုာ် ကမၤမတၤဒုးန့ၣ်န့ၣ် ပှၤလဲၤထိၣ်ဝံၤနာ်က့န့ၣ် ပှၤ ပကတဲလဲၣ် ပှၤဟ့ၣ်လီၤပှၤထံဖိကီၢ်ဖိအယ့နံၤ လၢကတ့အီၣ်တ့အီၣ်မၤအီၣ်မၤအီၣ်ကဆၣ်, န KNU အီၤဒုး အလဲၤဟ့ၣ်လီၤအထံဖိကီၢ်ဖိမတၤဒုးယ့နံၤလီၤ. ဟါ အဃိသတးန့ၣ် နကလဲၤထိၣ်သတြီၤသး ယိၤကီၢ်နာ်က့ ယိၤကီၢ်နာ်က့ အဝဲ မၤန့ၢ်ဝဲဒၣ် မၤန့ၢ်ဃုာ်န့ၣ် ယိၤကီၢ်နာ်က့န့ၣ် ပှၤထိၣ်လၢအ့ကၢ, အမ့ၢ်ပှၤထိၣ်လၢအ့ကၢ, ယိၤကီၢ်ခီဒုန့ၣ် ပှၤပဒိၣ်ပပှၢ်န့ၣ် ဟ့ၣ်လီၤပှၤညီဟီၣ်ခိၣ်လီၢ်, ဝံၤန့ၣ်လဲၤထိၣ်လၢအ့ကၢ, ဝံၤန့ၣ်ကမျၢၢ်မၤအီၣ်တၢ်န့ၣ်ထဲလဲၣ်န့ၣ် ကဘၣ်က့ၤဟ့ၣ်ကဒါတၢ်ခိတၢ်သွဲ, နသုခိၣ်သုနၢ်လဲၤဟ့ၣ်ပှၤညီဟီၣ်ခိၣ်လီၢ်ဧါ, ပှၤဟီၣ်ခိၣ်လီၢ်မ့ၢ်ဟးအီၣ်ဟုၣ်ဒံး, ပှၤဟီၣ်ခိၣ်လီၢ်မ့ၢ်ဟးသ့န့ၢ်ဆူၣ်ဒံး, အကလဲၤဟ့ၣ်ညီဟီၣ်ခိၣ်လီၢ်ယဲလဲၣ်. မ့မ့ၢ်တၢ်လၢလၢပှၤဒၣ်ကဲန့ၣ်ခီဒုန့ၣ်, အဝဲဟးလူၤထိၣ်သတြီၤသးလၢ ပှၤအိၣ်ဒီးပှၤထံပှၤကီၢ် တၢ်ခိတၢ်သွဲန့ၣ်, ပဝဲဒၣ်ပှၤထံပှၤကီၢ်န့ၣ် အိၣ်ဒီးထံကီၢ်လီၢ်တန့ၢ်ဘၣ် ပဒိၣ်ဆီၣ်ထွဲပှၤညီ ပဒိၣ်မၤစၢၤပှၤညီတၢ်, နကလဲၤထိၣ်ကဲကဲန့ၣ်ဒုး, နကမျၢၢ်မ့ၢ်တဖှီၣ်သံယာ်ဂီၤတစိၤသးဘၣ်န့ၣ် နကမျၢၢ်တဖှီၣ်သံယာ်ဂီၤတစိၤသးဘၣ်သ့ဝဲလဲၣ်. နမ့ၢ်ဘၣ်က့ၤကွၢ်ကဒါက့ၤ, တၢ်ခိတၢ်သွဲတဒူၣ်န့ၣ် အလဲၤဖဲလဲၣ်ခီ, နက့ၤကွၢ်လၢကညီကီၢ်ပူၤခဲကဲအံၤ, သရၣ်မုၣ်ဒီတဂၤသိၣ်လိတၢ်ဒီတနံၣ်န့ၣ် 7 မၢ ထၢတၢ်ခိတၢ်သွဲအီၤဒ်န့ၣ် ဟဲဟံးန့ၢ်စ့တလါတလါန့ၣ် လၢထၢၣ်ရၢၢ်, ထံလီၢ်ကီၢ်ပူၤတထံၣ်တၢ်ဂ့ၤဒီးနီတမံၤမံၤ, ကါကျဲအီၤဒီးတၢ်စူၤခါအီၤဒီးနဘၣ်ဆီၣ်, တၢ်ကိၢ်ခါအီၤဒီးနခိၣ်သၣ်ဃံဝါဒီဖျၢၣ်. တလိၣ်က့ၤလီၤဃုသ့ၣ်ညါလၢပကစၢ်ဘၣ် တၢ်အဲၣ်လွဲ, ဖးမီသၣ်တၢ, ပတၢ်မဲာ်ချံအိၣ်ဒီဒူၣ်, ဒီးပှၤကညီလၢအက့ၤလီၤလၢ, ပှၤကညီလၢအက့ၤလီၤလၢယိၤကီၢ်လၢကီၢ်ဆၢလၢကညီကီၢ်တကပၤန့ၣ် ဒီဒူၣ်ဒီထၢကိးနံၤဒဲးလီၤက့ၤလီၤပှၤကညီကီၢ်ချၢန့ၣ် လၢနၤန့ၣ် နက့ၤလီၤဝဲဘျီလံလဲၣ်ဟီ တၢ်အဲၣ်လွဲ, နဆွေနမျိုး နပုၢ်နဝဲၢ်ကဲပဒိၣ်ပပှၢ်ဘျီဒုး လၢသုးက့တၢဘျီဒုး နကအိၣ်ဃူသုးက့တၢလၢ ခီဖျိလၢနပုၢ်နဝဲၢ်အိၣ်ဖဲန့ၣ်အဃိ, ပဝဲဒၣ်ပတစ့ၢ်ဝံၤစါ နကၠီန့ၣ်ကဲပဒိၣ်ဖဲသုးက့တၢန့ၣ်အဃိန့ၣ် နဘၣ်အိၣ်ဖှူဒၣ် KNU န့ၣ် ပှၤသ့ၣ်ညါတကဲလၢၤဘၣ်လံ. နဝါ, မီသၣ်တၢ, အအံၤခဲခဲအံၤလၢသုးက့ယဲၢ်န့ၣ် ပှၤဘၣ်စံၣ်လီၤလၢဃီတီၢ်ပူၤ ပှၤလဲၤဖီၣ်န့ၢ်ဆူၣ်သုး ပှၤသ့ပှၤဟံၣ်ပှၤဃီမတၤဒုန့ၣ်, တၢ်တဒူၣ်န့ၣ်မ့ၢ်သုတတဲဘၣ်လီၤ. အကြၢးအီၤန့ၣ်, ထံတအိၣ်ကီၢ်တအိၣ်ဒံးဘၣ်, မၤနၢၤကမျၢၢ်တဘၢၣ်ဘၢၣ်န့ၣ်, အဝဲသ့ၣ်န့ၣ် တတၢ်လဲၤထံကီၢ်ဘၣ်အံၤတဲနၤ, ခီဖျိလၢအဝဲသ့ၣ်ပၢတၢ်ဆှၢဆှၢတၢ်ကဲကဲအဃိသတးန့ၣ် 77 နံၣ်တၢ်လဲၤထီၣ်လဲၤထီတအိၣ်ဘၣ်. နဟးနဘၣ်ဟးလၢဟီၣ်ခိၣ်ကမူၣ်ကျါလၢလ့ ဘျီနက့ၤလၢကီၢ်သူလ့ၤတပၤ ကါကျဲတဘိမးတအိၣ်ဘၣ်. အိၣ်ကစၢၢ်ကလိနဘၣ်ထီၣ်ဒ်န့ၣ်, နလဲၤတၢ်ဟးက့ၤ နကါတခိၣ်န့ၣ် ဟးဂီၤလၢပျီ. ပဝဲဒၣ်န့ၣ် ပအိၣ်ဖဲပှၤထၢပှၤတၢ်ခိတၢ်သွဲန့ၣ် အဖးအဲၣ်လွဲ, ပတဘၣ်လိၣ်ဟး ပကါန့ၣ် ပတဘၣ်လိၣ်ဟးထီၣ်လၢကစၢၢ်ကလိတချုးချုးတချါချါတချီချီဘၣ်. လၢန့ၣ်ခီဒ်န့ၣ် မ့ၢ်ထၢတၢ်ခိတၢ်သွဲအီၤဒုး ပာ်ထၢသးလၢပှၤအိၣ်ဒီးပှၤထံပှၤကီၢ်, ကဲသိးပှၤအိၣ်ဒီးပှၤထံပှၤကီၢ်န့ၣ် ဝဲဒၣ်ထၢတၢ်ခိတၢ်သွဲ ပှၤတ့ထီၣ်ကါကျဲ, ပှၤတ့ထီၣ်ကၠိ, ပှၤတ့ပှၤမၤဂ့ၤထီၣ် မတၤဒုဖီကရၢၢ်, ပှၤမၤဂ့ၤထီၣ်တၢ်လၢ အဝဲဒၣ်တၢ်ကဲဘျုးကဲဖှိၣ်လၢကမျၢၢ်အဂီၢ်, ပှၤတ့ထီၣ်မတၤဒု ဟါ, နသုဝဲသုထၢတၢ်ခိတၢ်သွဲ သုလဲၤတ့ထီၣ်မုၢ် သုလဲၤတ့ထီၣ်မုၢ်ဃဲသဲယိၣ်, သုဟးတ့ထီၣ် casino, နသုက့ၤတဲအီၤသုဟံၣ်သုဃီလၢယိၤကီၢ်ပူၤ, မ့ၢ်လၢကမျၢၢ်ဖျိဖှီၣ်သံယာ်ဂီၤ ဟ့ၣ်သုတၢ်တဒူၣ်န့ၣ် တဒိးန့ၢ်ဘၣ်မုာ်တၢ်သူၣ်မံသးမုာ်နီတကးကး, ဟါ, ဟါ မ့ၢ်သ့မ့ၢ်ဘၣ်န့ၣ် ကီၢ်သူလ့ၤအပူၤန့ၣ် တဘၣ်ထၢတၢ်ခိတၢ်သွဲဘၣ်, တမၤဂ့ၤထီၣ်တၢ်နီတခါခါ, ကမျၢၢ်ကတ့ထီၣ်ကျဲတဘိဘိန့ၣ် ကမျၢၢ်မၢခိၣ်နၢ်တ့ ခိၣ်နၢ်တဲမၤတဂ့ၤ, သုထံသုကီၢ်တအိၣ်ဒံးဘၣ် မ့ၢ်မတၤဒု ထၢတၢ်ခိတၢ်သွဲအီၤဒုး မဲာ်ဘှ့ၣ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 ်, မ့ၢ်န့ၣ် ကမျၢၢ်ထံဖိကီၢ်ဖိပာ်ဖှိၣ်ထီၣ်သးလီၤ, ကဲသိးလဲၤထီၣ်က့ၤလီၤကညီန့ၣ်, ထံဖိကီၢ်ဖိပာ်ဖှိၣ်ထီၣ်သးလၢကစၢ်ကျိၤကျါလီၤန့ၣ်, တုၤလၢပှၤတ့ဝံၤလီၤဒ်န့ၣ် လဲၤဆီလီၤအဂ့ၤ, လဲၤဆ့ၣ်နီၤအိၣ်ခိးသဒီစါအီၣ်တၢ် တနါပၢ်တဒူၣ်န့ၣ်, ဝဲဒၣ်ပတဲဒၣ်န့ၣ် တၢ်မ့ၢ်တၢ်တီလဲၤလဲၤလီၤ ပတတဲကြီန့ၢ်ဘၣ်, ပတညံနၢၤဒၣ်ဘၣ်. ကိးတဂ့ၤ, ဝဲဒၣ်ပကီၢ်သူလ့ၤန့ၣ် သဘျ့လၢပကီၢ်ပယီၤအပူၤလံ, အဘၣ်လဲၣ် ပတဘၣ်ဆဲးလၢကီၢ်ပယီၤလၢၤဘၣ်. နသုဝဲန့ၣ် သုဘၣ်သးလဲၤအိၣ်ဃုာ်အီၣ်ဃုာ်လၢပယီၤအဃိန့ၣ် သုသဘျ့တန့ၢ်ဘၣ်. နဝၤတၢ်အဲၣ်လွဲ, နက့ၤလၢနစီၤမံထွ့အိၣ်န့ၣ်, က့ၤတဲစီၤမံထွ့န့ၣ်, နဝၤ စီၤမံထွ့ဒီး တမ့ၢ်အကျၢၤဆ့ၣ်နီၤအီသံး ဆ့ၣ်နီၤအီသံးလီၤဒီး, အသုးက့ခိၣ်ဆ့ၣ်နီၤအိၣ်အီသံး, အသုးဖိတဒူၣ်န့ၣ်ဆ့ၣ်နီၤအိၣ်အီသံး, ကလဲၤလီၤ, အဝဲဒၣ်မ့ၢ်တအီၣ်မူသ့ဘၣ် ခးပယီၤမးတဘူၣ်ဘၣ်. ပယီၤဟဲနုာ်လီၤလၢသဝီပူၤ အဝဲသ့ၣ်မ့ၢ်တမူသ့ဘၣ် ကမျၢၢ်လဲၤကိးဝဲ အဝဲသ့ၣ်ကစၢ်စံၣ်အံၤဘၣ်လၢကမျၢၢ်မဲာ်ညါဒံး. လၢအဝဲသ့ၣ်မ့ၢ်မူသ့မး, အဝဲဒၣ်ကမျၢၢ်မ့ၢ်တဲလၢပယီၤဟဲဝဲလီၤန့ၣ် မူထီၣ်သ့ဘျီဖီၣ်လၢကျိလဲၤလီၤလံပှၤသုးက့တၢတၢ်အိၣ်မူ. လီၤဒုး, နလဲၤခးပယီၤဒီး, ပယီၤဟဲလီၤလၢသဝီပူၤ နလဲၤလၢပယီၤအိၣ်ဒီး နလဲၤလၢနမူနဟးတဂၢၢ်, ပှၤခးသံနၤဝဲ, နခးညီကချုးဧါ. မ့ၢ်ဘျီဒုးတၢ်အိၣ်လီၤဒုးန့ၣ်, အဝဲစီၤတၢ်အဲၣ်လွဲ လၢထံကီၢ်ဒီးပှၤကလုာ်အဂီၢ် ဟ့ၣ်လီၤဝံၤအသးသမူလံ, သးအုးဃုာ်ဒီးဟံၣ်ဖိဃီဖိ ပှၤလဲၤတဲ, နအီၤဒုးတမ့ၢ်, မူသ့မးလဲၤဃု, မူသ့မးလဲၤခးပယီၤဘူၣ်ဒီး, တၢ်န့ၣ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်ဝဲလဲၣ်, ဟ့ၣ်လီၤသးလၢသ့အဂီၢ်. ယကတဲနၤ KNU ခိၣ်နၢ်တဒူၣ်န့ၣ် တဲလၢဘၣ်မၤထူဘၣ်မၤလွဲမး, ဒုးဒၣ်သ့. လၢညါခါပခိၣ်ပနၢ်န့ၣ် မ့ၢ်တဘၣ်တၢ်လံၣ်လၢပယီၤဘၣ်န့ၣ်, ပဒုးပယီၤနၢၤ အဘျီလၢပှဲၤဆံလံလဲၣ်. ဟါ. ပတလိၣ်ခူၣ်မုာ်ထူခူၣ်မုာ်လွဲ မၤဟးဂီၤခိၣ်ဃၢၤန့ဆၢၣ်, အဝဲဒၣ်မၤဒုးထီၣ်ထံဒိးအီကမျၢၢ်ထံဃံၣ်ထံဃိၤလီၤ. ဟါ. ယကတဲနၤ ပှၤသုးက့တၢန့ၣ်, အအၢဧါတအၢဧါန့ၣ်, ကီၢ်ရ့ၣ်ခိၣ်ကီၢ်ဆၣ်ခိၣ် ကယဲၢ်မ့ၢ်သုးရ့ၣ်ခိၣ်ဧါ, ကယဲၢ်မ့ၢ်ဂၢၤကီၢ်ဧါ, မ့ၢ်လဲၤလၢကမျၢၢ်ကျါန့ၣ် ကျိတဘၣ်ဘၣ်လဲၤတဘူၣ်ဘၣ် ယတဲနၤ. အန့ၣ်အအၢထဲန့ၣ်, ပလဲၤပကစၢ်ကမျၢၢ်ကျါလီၤ တမ့ၢ်ဒုၣ်ဒါကျါဘၣ် ပဘၣ်လဲၤကၠီၤလၢပကျိမးပလဲၤဘူၣ်န့ၣ်, အဝဲသ့ၣ်န့ၣ်အၢထဲလဲၣ် သ့ၣ်ညါလီၤအသး မိၢ်နီၢ်. အအံၤလၢသုးက့ခံ သုးက့ယဲၢ် သုးက့တၢ သုးက့လွံၢ်, ကမျၢၢ်ထံဖိကီၢ်ဖိကဟးဃုအီၣ်က့ၤ, သ့မုၢ်မးတန့ၢ်ဘၣ် နဆိကမိၣ်မး. ပတတဲလၢပယီၤအိၣ်အလီၢ်ဘၣ်, လၢပယီၤတအိၣ်ဘၣ်အလီၢ်န့ၣ်, သ့မုၢ်မးလဲၤဃုအီၣ်တန့ၢ်ဘၣ်. သုက့ၤဆိကမိၣ်ပျးဘၣ်မးန့ၣ်, နဝၤ တၢ်အဲၣ်လွဲ, ပဒိၣ်တၢ်အဲၣ်လွဲလၢညါခါန့ၣ်, အဝဲဒၣ်မိၢ်သၣ်တၢန့ၣ် အဝဲကဲပဒိၣ်မးလၢသုးက့တၢန့ၣ်, ခဲခဲအံၤဒုးကဲဒၣ်လၢအကၠီတဂၤဒီး, အဆွေမျိုးလၢပဒိၣ်ကျါမး. ကဲသိးဒီးနမိၤဆိပျုၢ်သီၣ်သံၣ်ဘှဲဧါ အိၣ်တဂၤန့ၣ် အဝဲဒၣ်မိၤဆိပျုၢ်တဂၤန့ၣ်နာ်က့, တၢ်န့ၣ်ဟီဒ်န့ၣ် အဝဲအပၢ်န့ၣ်လၢညါခါကဲသုးက့တၢ, အဝဲဒၣ်ကီၢ်ရ့ၣ်ခိၣ်ဧါ ကီၢ်ဆၣ်ခိၣ်ဧါ, ကီၢ်ရ့ၣ်ခိၣ်မ့တမ့ၢ် ကီၢ်ဆၣ်ခိၣ်လီၤ. မၤသကိးလၢပယီၤယ့ၢ်လီၤ. ပယီၤဘုၣ်သံမုာ်, ကိးလီၤလၢအသွံၣ် ကိးလီၤလၢအသွၣ်မံသံမုာ်. အဃိန့ၣ် အဝဲသ့ၣ်န့ၣ် ဆၢထၢၣ်လၢ KNU န့ၣ် တမ့ၢ်တၢ်လီၤကမၢကမၣ်ဘၣ်. အဘၣ်လဲၣ်, အမျိုးန့ၣ် မၤလၢ KNU အကျါအဃိန့ၣ်လီၤ. တမ့ၢ်လၢ အဝဲသ့ၣ်န့ၣ် အမျိုးန့ၣ် တူၢ်ဘၣ်တၢ်ဘၣ်အဃိန့ၣ် အဝဲသ့ၣ်တသ့ၣ်ညါဘၣ်. ဒီးဖဲမဟါကမိၤဆိပျုၢ်တဲလီၤဒၣ်အံၤလဲၣ်, KTLA လီၢ်ခၢၣ်သးနဲၣ်လီၤဝဲဒၣ်လၢသုးခိၣ်အဲၣ်ခွံကဘၣ်ခး KNLA, KTLA အဝဲဒၣ် KNLA, KTLA လီၢ်ခၢၣ်သးမ့ၢ်နဲၣ်လီၤဝဲဒၣ်န့ၣ် သုးခိၣ်အဲၣ်ခွံအဝဲဒၣ်ဟးလူၤခးနသုမါ ဟးလူၤမၤဟးဂီၤနသုတၢ်စံးဘှါယဲတဒူၣ်န့ၣ် သုဘၣ်က့ၤလီၤကဒါတရူး သုကဘၣ်ဘါလီၤတရူးလၢခိၣ်ခံဒံးတဲနၤ. ဒီးအမ့ၢ်တလဲၤကၠီၤကျိဘၣ် အသးကိးလၢကမျၢၢ်ကတီၢ်သံအဝဲသ့ၣ် ကဲခိၣ်နၢ်လီၤလဲၤလၢကမျၢၢ်ကျါလီၤဒီး ကျိတပၣ်ဘၣ်လဲၤတဘူၣ်ဘၣ်န့ၣ် နဘၣ်သ့ၣ်ညါ, သ့ၣ်ညါလီၤသးဖးနး. တၢ်အဲၣ်လွဲန့ၣ် လၢယခါန့ၣ် အကဲ KNU အဝဲဒၣ်သုးက့တၢပဒိၣ်တဂၤက့လီၤ. တၢ်န့ၣ်မိၢ်သၣ်တၢန့ၣ်, တၢ်န့ၣ်ပဒိၣ်ဒီတဂၤညါ. အဃိသတးန့ၣ် ပဒိၣ်ယဲသိးတၢ်အဲၣ်လွဲသ့ၣ်အတမီၢ်အံၤန့ၣ် တၢ်ပၢၢ်ဆၢ 77 နံၣ်ယံာ်န့ၣ် တမ့ၢ်တၢ်လီၤကမၢကမၣ်ဘၣ်. ခါဆူညါနံၣ် 100 နာ်က့န့ၣ် အတလီၤကမၢကမၣ်ဘၣ်. အဘၣ်လဲၣ် တၢ်လၢ KNU ကညီဒီကလုာ်စၢဖှိၣ်ကရၢန့ၣ် ပှၤကညီမ့ၢ်ဖျဲး လၢအဝဲသ့ၣ်သွံလီၤ လၢအဝဲသ့ၣ်ကျါမ့ၢ်တန့ၢ်ဘၣ်န့ၣ် တမ့ၢ်လၢကဟ့ၣ်ဝဲလီၤလး, တမ့ၢ်ဝဲခ့ဝဲမူဒါအံၤ ကီၢ်သူလ့ၤကမျၢၢ်န့ၣ်မ့ၢ် ယတဲနၤ န KNU ဟ့ၣ်အပျဲမးတဘူၣ်ဘၣ်. လၢကလဲၤလီၤလၢသုးက့ 1, 2, 3, 4, 5 န့ၣ် KNU ဟ့ၣ်အပျဲမ့ၢ်ဘူၣ်န့ၣ်ယါ, ကမျၢၢ်န့ၣ်ကဲထီၣ်ကီၢ်သူလ့ၤအပှၤထံဖိကီၢ်ဖိလၢာ်လၢ်ထုးလံ. န KNU မးန့ၣ် ကမျၢၢ်တသ့ၣ်ညါအီၤဘၣ်, ကမျၢၢ်မးတခဲအီၤဘၣ်, ကမျၢၢ်ကိးဘၣ်နီၢ်ဆိလၢတၢ်ကရၢကရိလီၤပှီၢ်န့ၣ်, နသ့ၣ်ညါ ဒီးလၢညါခါ ပဒိၣ်လၢ်ထိန့ၣ်မ့ၢ် ကဲထီၣ်လၢပဒိၣ်ယဲလီၤဒံးဧါ, ပှၤဟးဆါဆဲးလီၤဒီး, အဃိန့ၣ် အဝဲသ့ၣ်ကလဲၤဂဲၤဒၣ်ပယီၤထံရူၢ်ကီၢ်သဲးလၢ federation, အဝဲဒၣ်လၢဘၣ်ဃးဒီးလၢ ကလုာ်ဒူၣ်ကိးဒူၣ်ဒဲး, အကစၢ်ပှၤကလုာ်တဖုမးမၤဃူမၤဖိးဝဲဘၣ်တန့ၢ်န့ၣ်, အကလဲၤမၤဃူမၤဖိးလၢပှၤကလုာ်ဒူၣ်ဃၣ်ဃၢၤလၢကျဲမတၤဒုတဘိလဲၣ်. တၢ်မၤဒီးပဘၣ်မၤလၢပှၤနာ်က့, တၢ်မၤဒီးပမၤလၢပှၤတနာ်ဘၣ်န့ၣ် မတၤကလဲၤမၤ, မတၤကဆီၣ်ထွဲနၤလီၤ. နကိးဝဲမူခိၣ်ဖီနဒါသ့ၣ်ပတခဲဘၣ်, ဖဲနကကိးလီၤ, တၢ်ကဲကဲန့ၣ် မ့ၢ်ဆါပသံဖးယံာ်လံ. အအံၤအဖိဒံဖိသၣ်လၢထံချၢကီၢ်ချၢတနီၤနီၤလၢ အအဲၣ်တၢ်ဃူတၢ်ဖိးလီၤ, အမၤတၢ်လၢတၢ်မ့ၢ်တၢ်တီလီၤ, တၢ်ဖံးတၢ်မၤလၢ အကမၤန့ၣ်လၢအပှၤကလုာ်အဂီၢ်လီၤ. အက့ၤလီၤလၢ KNU အကျါ က့ၤလီၤတၢ်အိၣ်ဖှိၣ်မ့ၢ်ဂ့ၤ က့ၤလီၤမၤမနုၤမ့ၢ်ဂ့ၤန့ၣ်, ခဲခဲအံၤတက့ၤလၢၤဘၣ်အိၣ်ဒီဒူၣ်အဘၣ်လဲၣ်. အတဲနက့ၤလီၤနာ်က့လၢာ်နကဘီယူၤလဲၣ်လီၤ, တမ့ၢ်လၢ ပှၤရှင်းပြနတၢ်ခဲလၢာ်, တမ့ၢ်လၢနသံကွၢ်တၢ်ပှၤကတဲနၤခဲလၢာ်, ပှၤဟးပျးနၤတၢ်လဲၣ်လၢပှၤဘၣ်သးပျးနၤတဒူၣ်န့ၣ်လီၤ. အဃိန့ၣ် နီၢ်စကဲမူဧၢတဲဒၣ် အဝဲဒၣ်နီၢ်စကဲမူဧၢ တဲဝဲဒၣ် အဘျုးအဖှိၣ်တအိၣ်ဘၣ်နက့ၤလီၤနာ်က့ နတထံၣ်တၢ်လီၤဆီနီတမံၤမံၤဘၣ်. အဝဲသ့ၣ်မၤတၢ်မၤန့ၣ် လဲၤတန့ၢ်ဘၣ်မး တဲဝဲဒၣ်. အဃိန့ၣ် ပတမၤလၢာ်ဂီၤပတၢ်ဆၢကတီၢ်လၢၤဘၣ်. ပှၤတကနၣ်ဃုာ်လၢၤဘၣ်ဒီဒူၣ်. နကွၢ်စၢ်မၤဝဲဒၣ်တၢ်အိၣ်ဖှိၣ်န့ၣ် ဟီၣ်ခိၣ်ကိးဖျၢၣ်ဒီး ပှၤကညီ ကညီဒီတကလုာ်ညါ ပှၤကညီလဲၤညါ 100 ဘျဲၣ်လၢ်, မ့ၢ်အီၤလဲၤကိးတၢ်အိၣ်ဖှိၣ်မ့ၢ်ပှၤကညီလၢအကလီၢ်ညါဒီး ဆိကမိၣ် အကလဲၤပြၢလၢမ့ၢ်အီၤလဲၣ်, အဝဲသ့ၣ်အကံၢ်အကီန့ၣ် အပှၤကလုာ်လီၤဖးတဒူၣ်အံၤမးန့ၣ် စံယိဝဲမ့ၢ်တန့ၢ်ဘၣ်န့ၣ် ယကတဲသု, အကလဲၤစံယိမတဂၤလဲၣ်. ဟါ, ကဲသိး NUG န့ၣ် အစံယိပိာ်စီခါတန့ၢ်ဘၣ်, အစံယိဝဲဒၣ် ဘိၣ်နဂါတန့ၢ်ဘၣ်, အဟးကိးသးလၢ NUG အစိုးရ, တၢ်ယဲဒၣ်တဖုလၢတကွဲးန့ၢ်အလံာ်လၢကတူၢ်လိာ်ဝဲသ့ၣ်ဒံးဘၣ်. အဃိန့ၣ် တော်လှန်ရေး ဝဲအံၤန့ၣ် တော်လှန်ရေး အတူၢ်အယီၤ, တော်လှန်ရေး လၢတမ့ၢ်တၢ်မ့ၢ်တၢ်တီဘၣ်, တော်လှန်ရေး တၢ်လံၣ်တၢ်လီ. မ့မ့ၢ်လၢ NUG အဝဲပာ်သးလၢအပဒိၣ် ဖဲပယီၤဖီၣ်စုကဝဲၤလၢထီဒါ မီၤစိရိၤတဖုန့ၣ်န့ၣ် စံယိဝဲမ့ၢ်န့ၢ်န့ၣ်တမျိုး, ဝဲအံၤန့ၣ် ပယီၤလၢအဖီၣ်စုကဝဲၤ PDF ဘိၣ်စီခါမ့ၢ်ဂ့ၤ ဘိၣ်နဂါမ့ၢ်ဂ့ၤ မဟာမိတ်ပူၤပီ PDF သ့ၣ်န့ၣ် NUG မးန့ၣ် စံယိတန့ၢ်ဘၣ်န့ၣ် သုလဲၤနာ်အီၤမတၤဒ်လဲၣ်, သုမုၢ်လၢ်မတၤဒ်အလဲၣ်. အမ့ၢ်လီၤ, အဝဲဒၣ်ကရၢလီၤပှီၢ်န့ၣ်မ့ၢ် KTLA တမ့ၢ်ဘၣ်, KTLA န့ၣ် ကမျၢၢ်တကိးလၢကရၢလီၤပှီၢ်ဘၣ် လၢသုတၢ်န့ၣ် ဟံၣ်ခိၣ်ဖျိ, ဟံၣ်ခိၣ်ဖျိလၢာ်လံ, တၢ်တီဒီးကၢ်လၢာ်လံ, ဟံၣ်ထူၣ်အီၤဒီးဃၣ်အီၣ်လံနဟါ. သုန့ၣ်မ့ၢ် သုဖးထီၣ်သုဟံၣ်ခိၣ်နာ်က့န့ၣ် တန့ၢ်လၢၤဘၣ်သုန့ၣ်, သုဟံၣ်ထူၣ်နာ်က့န့ၣ် သုဖးတန့ၢ်လၢၤဘၣ်. သုကဘၣ်ဃိလီၤဒီတဖျၢၣ်ဝံၤမး သုမ့ၢ်သူၣ်ထီၣ်လၢအသီမးလီၤ. နသုတၢ် နသုဟံၣ်န့ၣ် သုဒီသကဒၢကန့ၢ်, သုဒီသဒၢလီၤသုကစၢ်သးကန့ၢ်. ခဲခါန့ၣ် သုဟံၣ်န့ၣ်ဖျိလၢာ်လံ, တၢ်ဒူၣ်အီၤဒီးလီၤပှီၢ်လၢာ်လံ, အထူၣ်အီၤဒီးဃၣ်အီၣ်လၢာ်လံ, တၢ်တီအီၤဒီးလီၤပှီၢ်လၢာ်လံ, အခိၣ်ဒုးအီၤဒီးဖျိလၢာ်လံတဲနၤ တၢ်ဃၣ်အီၣ်လၢာ်လံ. အဃိန့ၣ် ခဲခဲအံၤန့ၣ် KNU န့ၣ် ပမ့ၢ်ဘၣ်တဲန့ၣ် တၢ်သူၣ်ခ့တၢ်သးပှၢ် တၢ်လီၤပှီၢ်တၢ်လီၤလးတဒူၣ်န့ၣ် အမ့ၢ်လီၤပှီၢ်ဝဲဖရုၣ်ဘျီန့ၣ် ဒိၣ်ထီၣ်ခိၣ်နၢ်လၢအသီခဲလၢာ်ခဲဆ့မးလီၤ. ဝဲန့ၣ်တၢ်လဲၤထီကလဲၤထီကိ, မ့မ့ၢ်လၢသုကလဲၤလၢတၢ်လီၤဖျိတၢ်လီၤစၢ် အဝဲကလဲၤဒ့ခံဒ့ခံ, အဝဲဒၣ်မူခိၣ်စူၤအီၤဒီးဘၣ်ကၠီၣ်နၤ, တၢ်ကိၢ်အီၤဒီး တၢ်ကိၢ်ဘၣ်နၤ, တၢ်အတဘၢတခီခါဂၤ အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤ အဝဲသ့ၣ်န့ၣ် လဲၤမဲာ်ညါတန့ၢ်ဘၣ် လဲၤလီၢ်ခံတန့ၢ်ဘၣ်. ခဲကဲ KTLA လဲၤရၤလီၤဝဲတၢ်သဘျ့တထံၣ်ဃီန့ၣ် ပှၤကိးလီၤသးလၢ ဥက္ကဋ္ဌ သမ္မတ မတၤဒုဒၣ် မဲာ်ဆှးတသ့ ဟီၣ်စးတသ့ ပှၤကညီအမဲာ်ဆှးမ့ၢ်သ့ ဟီၣ်စးမ့ၢ်သ့န့ၣ် တဲနၤ, လၢညါခါတကိးလီၤသး ဥက္ကဋ္ဌ သမ္မတ နီတဘျီဘျီ တုၤလၢကကဲမး ဥက္ကဋ္ဌ သမ္မတ ဒီးမတၤဒိ, တုၤလၢ February ကဲထီၣ်က့ၤ 31 သီအိၣ်န့ၣ် နဆိကမိၣ်ဝဲမး ဘၣ်က့ၤကွၢ်ကဒါလၢလၢန့ၣ် အဆင့်အတန်း အဝဲဒၣ် အတၢ်ဖံးတၢ်မၤအလုၢ်အပှ့ၤ အဝဲသ့ၣ်န့ၣ်ကျၣ်လၢာ်လံ, ကျၣ်ဒီတဖျၢၣ်လံ နဘၣ်ဃိလီၤလီၤ. နမ့ၢ်တဃိလီၤဘၣ်န့ၣ် တၢ်စူၤအီၤဒီး တၢ်ကကၠီၣ်နၤလီၤ, တၢ်ကိးအီၤဒီး တၢ်ကကိးဘၣ်နၤလီၤ, တၢ်ဝီအီၤဒီး တၢ်ကကိးဘၣ်နၤလီၤ, တၢ်တမံၤမးနဒီတဒၢတန့ၢ်ဘၣ်. အဝဲန့ၣ် အဝဲသ့ၣ်တၢ်ဖံးတၢ်မၤကျဲ အအံၤခဲကဲန့ၣ် ကၠိဒီဒူၣ်ဒီထၢလၢဘၣ်ဆၢထၢၣ်လၢကစၢ်ခီၣ်, အကျဲကတၢၢ်လၢာ်လံ ကၠိခဲကဲန့ၣ် အဝဲသ့ၣ်မၤဖျဲး KTLA အကျဲမ့ၢ်ဘျီဒုဒီး မၤပ့ၤပိာ်ထံရူၢ်ကီၢ်သဲးကဲန့ၣ်လီၤ. နီၢ်နီၢ်န့ၣ် အဝဲသ့ၣ်န့ၣ် ကလဲၤလၢညါနာ်က့တိတန့ၢ်ဘၣ်, ကနီၤစိၤလီၢ်ခံနာ်က့အနီၤလၢာ်လံတဲနၤ အိၣ်တ့ၢ်က့ၤလၢအဝဲသ့ၣ်ကဘၣ်ကဲဒၣ်မုၣ်ကီၤလံၢ်လီၤ. ဘျီကဟံးန့ၢ်က့ၤဝဲဒၣ်တၢ်စိတၢ်ကမီၤတခါလၢယကဲကညီဒီတကလုာ်အဃိန့ၣ် ယပၢဝဲဒၣ်ပှၤကမျၢၢ်ခဲလၢာ်လီၤ. အပၢပှၤကမျၢၢ်ခဲလၢာ်နာ်က့ တမ့ၢ်လၢပှၤကမျၢၢ်တူၢ်လိာ်ဝဲသ့ၣ်ခဲလၢာ် ကဲသိးအဝဲသ့ၣ်န့ၣ် တဲအသးလၢကမၤ democracy မ့ၢ်ဧါ. မ့ၢ်မၤ democracy နီၢ်ကီၢ်န့ၣ် ကဘၣ်ပျဲဝဲဒၣ်ကမျၢၢ်တၢ်ခွဲးတၢ်ယာ်မး လၢတဲတၢ်သ့, ထီဒါတၢ်သ့, တၢ်ဃုထၢန့ၣ် ကဘၣ်အိၣ်လၢကမျၢၢ်စုပူၤယါ. ခဲခဲအံၤန့ၣ် အဝဲသ့ၣ်မၤဝဲကဲလီၤ. တမ့ၢ် democracy, ဃုထၢလိာ်သးခံဒုသၢဒုဖိန့ၣ်လီၤဒီး သုးက့နွံဘ့ၣ်မး တမ့ၢ်ဟဲထီၣ်တၢ်အိၣ်ဖှိၣ်နွံဘ့ၣ်လၢၤဘၣ်မး အဝဲသ့ၣ်ဒိးထီၣ်လိာ်သးကဲကလါလါလီၤနထံၣ်ဧါ. ကဲသိးအဝဲသ့ၣ်တဲမ့ၢ်အီၤလဲၣ်န့ၣ် အဝဲသ့ၣ်အိၣ်မူယဲသိးမ့ၢ်အီၤလဲၣ်လီၤဒီး တဲဒၣ်မ့ၢ်အီၤလဲၣ် ကစၢ်ထၢလိာ်သး ကစၢ်တီလိာ်သး အဝဲသ့ၣ်နာ်က့ ကစၢ်ထၢလိာ်သးတဒူၣ်န့ၣ် တီလိာ်သးတဒူၣ်န့ၣ်လီၤန့ၣ် အဃိန့ၣ် ကမျၢၢ်တလိၣ်ဘၣ်အဝဲသ့ၣ်လၢၤဘၣ်န့ၣ် လၢတၢ်ဂ့ၢ်ဝဲန့ၣ်လီၤ. ကမျၢၢ်တလီကီနသုလၢၤဘၣ်. ကမျၢၢ်တလီကီသုခးန့ၢ်အီၤပယီၤလၢၤဘၣ်. ကမျၢၢ်တလီကီသုသူၣ်န့ၢ်အီၤထံသဘျ့ကီၢ်သဘျ့လၢၤဘၣ်. ကမျၢၢ်တလီကီသုသူၣ်န့ၢ်အီၤကီၢ်ဆၢဖှိၣ်လၢၤဘၣ်. ကမျၢၢ်တလီကီတၢ်နီတမံၤလၢၤဘၣ်သုအိၣ်န့ၣ် ကမျၢၢ်တဲလၢအက့ၤပာ်လီၤန့ၢ်ကဒါပယီၤဖိကလၢၤတဲဝဲဒၣ် တလိၣ်ခးတၢ်လၢၤဘၣ်. အဝဲန့ၣ်န့ၣ် ကမျၢၢ်တၢ်ဃ့ထီၣ်လၢတဟါညါအံၤ, ဒီးလီၤသးဘၣ်ဒိဒိၣ်မး, ပနၢ်ဟူဘၣ်လၢကမျၢၢ်န့ၣ် အဝဲစံၣ်ဝဲဒၣ် ပယီၤသုးမီၤစိရိၤလီၤ. ခဲခဲန့ၣ် ကမျၢၢ်န့ၣ် ဘၣ်စံၣ်ဃုာ်လၢ KNU လံ တဲဝဲဒၣ်. ပဘၣ်စံၣ်နီၢ်စကဲဧၢ တဲဝဲဒၣ်, ခဲခဲအံၤ ပစံၣ်လီၤအဖီၣ်လၢပမိၢ်ပပၢ်, ပှၤကညီတနီၤဂီၢ်ဒုဒီး ပာ်တ့ဟံၣ်ပာ်တ့ဃီ ပာ်တ့တၢ်ခဲလၢာ်တဒူၣ်န့ၣ်ကီၢ် ပှၤလဲၤဃိဝဲဟံၣ်ဃိလၢာ်ဝဲဝဲလၢာ်လံ. နဆိကမိၣ်မးန့ၣ် တုၤလၢပှၤကညီတဂၤတဲလၢမၤလၢပှၤကလုာ်ကီၢ် ပှၤကလုာ်တလိၣ်ဘၣ်လၢၤဘၣ်လီၤန့ၣ် ပှၤတဂၤန့ၣ်ကဲအာဏာရှင်လီၤ. အဃိန့ၣ် ဟဲတဲကျၢၤဘၣ်သုလၢတဟါညါလၢကမျၢၢ်ဟဲဃ့ယၤ အါဒံအါဂၤ လၢတဲဖျါထီၣ်လၢအဝဲသ့ၣ်တလိၣ်ဘၣ်တၢ်ခိၣ်နၢ်လၢၤဘၣ်, ပလိၣ်ဘၣ် အဝဲပလိၣ်ဘၣ်က့ၤခိၣ်နၢ်လၢအသီ, မ့တမ့ၢ်ဘၣ်ခီဒုန့ၣ် ပကကဲပယီၤကမျၢၢ်လီၤ. မ့မ့ၢ်လၢအဝဲသ့ၣ်ကလဲၤစဲးမၤဝဲဒၣ် အဝဲသ့ၣ်တၢ်ဖံးတၢ်မၤဝဲအံၤလီၤ, ကခးတၢ်ဝဲအံၤလီၤ, ကသိအီၣ်ဝဲဒၣ်ခိၣ်နၢ်လၢ ဆ့ၣ်နီၤအီသံးဟးဃ့အီၣ်တၢ်တနွံဒီးဒု ပတလီကီကဲပှၤကညီဖိလၢၤဘၣ်မး တဲဝဲဒၣ်. အဝဲန့ၣ် သုနၢ်ပၢၢ်လီၤယၤတုၤလၢ ပှၤကညီမးန့ၣ် တလီကီကဲပှၤကညီလၢၤဘၣ်န့ၣ် အဃိန့ၣ် နၤလၢယကိးဂၤဒဲး ယွၤဆိၣ်ဂ့ၤနသု ထံဖိကီၢ်ဖိကိးဂၤဒဲး.